ကဲဂီၤလၢအဂ့ၤကိးဂၤဒဲးနီၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတဂီၤညါအံၤနီၤ လၢ မဟါက တသီ လီၤမၢ်တသီ ခီဖျိလၢဟးတၢ်သးခုကစီၣ် ဒီး စံးဘျုးဘၣ်ကစၢ်ယွၤ ပစံးဘျုးဘၣ် ကစၢ်ယ့ၣ်ၡူးခရံာ် စံးဘျုးဘၣ်သးစီဆှံ လၢပတၢ်လဲၤတၢ်က့ၤ လဲၤသးခဲလၢာ်ဘျ့ဘျ့ဆှီဆှီနီၤ ဒီး နထံၣ်ဘၣ်ကစၢ်ယွၤလၤကပီၤဂ့ၢ်အိၣ်ဖျါထီၣ် ဒီးတၢ်လၢပလဲၤ မၤ တၢ်မူထီၣ်ဂဲၤထီၣ်တဘျီလၢ်လၢ် ပထံၣ်ဘၣ်ကစၢ်ယွၤ မၤဃုာ်တၢ်ဒီးပှၤ ထံၣ်ဘၣ်ကစၢ်ယွၤမၤဃုာ်တၢ်ဒီးပှၤ ကစၢ်ယွၤ တၢ်လၢသးစီဆှံန့ၣ် ပကတဲဒ်လဲၣ် သးစီဆှံန့ၣ် မ့ၢ်မၤတၢ်န့ၣ် အမၤ ပကတဲလၢအမၤဖှံလီၤပှၤတၢ်ဝံတၢ်ယိး ပလဲၤလၢအပူၤကွံာ်န့ၣ် ပတသ့ၣ်ညါဘၣ် အဝဲသ့ၣ်ပှၤလၢအဒိးတၢ်ထုကဖၣ်သ့ၣ်တဖၣ်န့ၣ် ဒီးယလဲၤလၢအပူၤကွံာ်န့ၣ် တလါခံလါ လဲၤဘါထုကဖၣ်န့ၣ် အဝဲသ့ၣ်လၢသရိာ်ပူၤန့ၣ် တသ့ၣ်ညါလၢတၢ်နီတမံၤဘၣ်. ဘၣ်ဆၣ်နာ်က့လဲၤလၢခံတဘျီဒီး အဝဲသ့ၣ်အုၣ်အသး န့ၣ်ဒိးန့ၢ်ဘၣ် တၢ်ဝံလၢအဃၢလၢမုၣ်ကီၤလံၢ်ဒုးဝံဝဲသ့ၣ်တဖၣ်န့ၣ် ကစၢ်ယွၤမၤဘျါအီၤ အဃိန့ၣ် တၢ်သ့ၣ်တဖၣ်န့ၣ် ပစံးဘျုးဘၣ်ကစၢ်ယွၤ ဒီး အဝဲသ့ၣ်ဒုး မဲာ်ဆှးလၢကဘၣ်အုၣ်သး မဲာ်ဆှးလၢကဘၣ်ကစၢ်ယွၤတၢ်မၤဂ့ၤ ဘၣ်ဆၣ်သနာ်က့ ပသ့ၣ်ညါလၢ ပှၤတနီၤနီၤန့ၣ် တနၢ်ပၢၢ်ကဲဝဲဒၣ် baby အဃိန့ၣ် တၢ်လၢယွၤမၤဘျုး တၢ်လၢ ဖိသၣ်လၢနီၢ်သးတဂၤန့ၣ် တၢ်လၢကစၢ်ယွၤမၤဘျုးအီၤန့ၣ် ကဘၣ်စံးဘျုးကစၢ်ယွၤ ကဘၣ်တဲဖျါကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်န့ၣ် တဲဝဲတဘူၣ်ဘၣ်အဂီၢ်န့ၣ် ကဲဝဲဒၣ်နီၢ်သးဖိ နီၢ်သးဖိသၣ်အီၣ် baby အီၣ်ငဲ သ့ၣ်ညါမဲာ်ဆှးတမံၤလီၤ. လၢကစၢ်ယွၤကဘၣ်စံးဘျုးကစၢ်ယွၤ လၢကဘၣ်စံးဘျုးကစၢ်ယွၤ လၢကစၢ်ယွၤတၢ်မၤဂ့ၤယၤ လၢကဘၣ်အုၣ်သးဒီး ပှၤကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဘၣ်. အဃိန့ၣ် ပသ့ၣ်ညါဝဲဒၣ် လံာ်စီဆှံတဲဝဲဒၣ် ပှၤလၢအသမၢယၤလၢပှၤမဲာ်ကညါ ပှၤကညီမဲာ်ညါဒီး ယကသမၢအီၤလီၤ မုၢ်နံၤခံကတၢၢ်. ပမ့ၢ်ဆှး မ့ၢ်မဲာ်ဆှးလၢကစၢ်ယွၤအတၢ်မၤဂ့ၤ တဲတၢ်မ့ၢ်တၢ်တီန့ၣ် မုၢ်တနံၤန့ၣ် ကစၢ်ယွၤအဂ့ၢ် ကမဲာ်ဆှးဒီးပှၤလီၤ. မ်သုတမၤသးဒ်န့ၣ်တဂ့ၤ ဒီပုၢ်ဝဲၢ်. အဃိန့ၣ် တၢ်လၢပဆိကမိၣ်တတုၤဘၣ်နီၤ ဒီးတဂီၤညါအံၤ ဂဲၤဆၢထၢၣ်ဒီးယတဲဒၣ်ဒီးကစၢ်ယွၤ ဒီးကစၢ်ယွၤန့ၣ် အဃိန့ၣ် ပထံၣ်ဘၣ်လၢလံာ်ရိမ့ၤအဆၢဒိၣ် 9 အံၤပူၤန့ၣ် ပထံၣ်ဘၣ်လၢ ရိမ့ၤအဆၢဒိၣ် 9 အဆၢဖိ 7 န့ၣ် တဲဝဲ အဝဲ ကစၢ်ယွၤအုၣ်အသးလၢဆၢဒိၣ် 6 ဂ့ၤ, ဘၣ်ဆၣ်ဒီးတမ့ၢ်ဘၣ်ဒ်ယွၤအကလုၢ်ဟးဂီၤလံအသိးဘၣ် တဲဝဲနီၤ. လံာ်ရိမ့ၤအဆၢဒိၣ် 9 အဆၢဖိ 6 7 န့ၣ် တဲဝဲ 7 8 န့ၣ် ဘၣ်ဆၣ်ဒီးတမ့ၢ်ဘၣ်ယွၤအကလုၢ်ဟးဂီၤလံဒ် ယွၤအကလုၢ်ဟးဂီၤလံအသိးဘၣ်. အဂ့ၢ်ဒ်အံၤ, ပှၤဘၣ်ဃးဒီးအံၣ်စရ့လး တမ့ၢ်ဘၣ်အံၣ်စရ့လးအဖိခဲလၢာ်ဘၣ်. ပှၤဘၣ်ဃးဒီးအံၣ်စရ့လး တမ့ၢ်အံၣ်စရ့လးအဖိခဲလၢာ်ဘၣ်န့ၣ် စံးဝဲဒၣ်, အံၤတကဲအံၣ်စရ့လး နတကဲအဖိခဲလၢာ်န့ၣ် ပာ်ဖျါထီၣ်မနုၤလဲၣ်. နတမ့ၢ်အဖိခဲလၢာ်န့ၣ်, နမ့ၢ်ကစၢ်ယွၤအဖိ နတမ့ၢ်ကစၢ်ယွၤအဖိခဲလၢာ်ဘၣ် အဲၣ်ဒိးတဲဝဲဒၣ်. ဒီးလၢအဆၢဖိ 7 န့ၣ်, ဒီးစီၤအၤဘြၤဟၣ်အချံသၣ်ဘၣ်ဆၣ်ဒီး တမ့ၢ်ဘၣ်အဖိခဲလၢာ်ဘၣ်. အမ့ၢ် စီၤအၤဘြၤဟၣ်ချံသၣ်ဒီး ဘၣ်ဆၣ်ဒီးတမ့ၢ်ဘၣ်အဖိခဲလၢာ်ဘၣ် တဲဝဲ. နကဲအဖိခဲလၢာ်, မ့မ့ၢ်စီၤအံၤစဲးအပူၤ တၢ်ကကိးနချံနသၣ်လီၤ. ဒ်ပစံးတၢ်အသိး ဖိလၢအဘၣ်ဃးဒီးတၢ်ဖံးတၢ်ညၣ်န့ၣ် တမ့ၢ်ဘၣ်ယွၤအဖိဘၣ် ဒီပုၢ်ဝဲၢ်. ဖိလၢအဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်ယွၤအဖိဘၣ်. အဃိန့ၣ် အဝဲန့ၣ်ကဲထီၣ်တၢ် ကဲထီၣ်ဝဲတၢ်လၢ ဟ့ၣ်ထီၣ်ဝဲတၢ်ဆိကမိၣ် ဖိလၢအဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်, ဖိလၢအဘၣ်, တဲဝဲ ဖိလၢအဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်ယွၤအဖိဘၣ်. တၢ်ဖံးတၢ်ညၣ်အပူၤန့ၣ် အတဲဝဲဒၣ်ကလၤတံ ဆၢဒိၣ် 5 ဆၢဖိ 19, 21 န့ၣ်, ရိမ့ၤဆၢဒိၣ် 8 အပူၤန့ၣ် အဆၢဖိ 3, 4 န့ၣ်, အဝဲန့ၣ် ကတိၤဝဲတၢ်ဖံးတၢ်ညၣ်လီၤ. လၢ လံာ်ရိမ့ၤဆၢဒိၣ် 3 ပူၤဝဲ အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်ပလီၢ်သး, အၤမ့ၣ်, တမ့ၢ်ဘၣ်ယွၤအဖိခဲလၢာ်ဘၣ် တဲဝဲ, လီၤပျံၤ, ဖိလၢအဘၣ်ဃးဒီးတၢ်ဖံးတၢ်ညၣ် တမ့ၢ်ဘၣ်ယွၤအဖိဘၣ်, မ့ၢ်ဖိဘၣ်ဃးဒီးတၢ်စံးပာ်တဖၣ်န့ၣ် ပာ်ဝဲလၢအချံအသၣ်လီၤ. အၤမ့ၣ်, ဟါလ့လူယၤ. အဃိန့ၣ် ပထံၣ်ဘၣ်လၢတၢ်စံးပာ်အခီပညီန့ၣ် ပကထံၣ်ဘၣ်လၢ လံာ်မၤတၢ်ပူၤန့ၣ် တၢ်စံးပာ်အခီပညီပူၤန့ၣ် လံာ်မၤတၢ်ပူၤန့ၣ် အိၣ်ဝဲဖျါဝဲရှဲရှဲလီၤ. လံာ်မၤတၢ်ဆၢဒိၣ် 2 မ့ၢ် ဆၢဖိ 33 လဲၣ်န့ၣ် ကွၢ်တကွၢ်တဘျီ ပထံၣ်ဘၣ်လၢ လံာ်မၤတၢ်ဆၢဒိၣ် 2 ဆၢဖိ 30 မၤသးဒ်န့ၣ်ဒီး အဝဲဒၣ် ဘၣ်တၢ်ပာ်တီပာ်လိၤအီၤလၢယွၤအစုထဲ, ဘၣ်တၢ်ပာ်တီပာ်လိၤအီၤလၢယွၤအစုထွဲ ဒိးန့ၢ်တၢ်စံးပာ်ဘၣ်ဃးဒီးသးစီဆှံ. အဝဲန့ၣ်တၢ်စံးပာ်အခီပညီန့ၣ် ဒိးန့ၢ်တၢ်ဘၣ်ဃးဒီးသးစီဆှံ. အဃိန့ၣ် အဝဲန့ၣ် ပှၤလၢအတၢ်ပနီၣ်သ့ၣ်တဖၣ်န့ၣ် ဒိးန့ၢ်တၢ်ဘၣ်ဃးဒီးသးစီဆှံလၢအပၢ်အိၣ်သတးဒီး မ့ၢ်အလူလီၤတၢ်လၢသုထံၣ်တဲဝဲ, ဒီးသုနၢ်ဟူသုဝဲခဲကနံၣ်လီၤ. အဃိန့ၣ် တၢ်စံးပာ်အခီပညီန့ၣ် တဲဝဲ, မ့မ့ၢ်ဖိလၢအဘၣ်ဃးဒီးတၢ်စံးပာ်တဖၣ်န့ၣ် ပာ်ဝဲလၢအချံအသၣ်လီၤ. အဃိန့ၣ် မ့မ့ၢ်ဖိလၢအဘၣ်ဃးဒီးတၢ်ဖံးတၢ်ညၣ်န့ၣ် တမ့ၢ်ဘၣ်ယွၤအဖိဘၣ် တဲဝဲ. အဝဲန့ၣ်လီၤ ပှၤလၢအဒိးန့ၢ်ဘၣ် တၢ်စံးပာ်ဘၣ်ဃးဒီးသးစီဆှံ ပကထံၣ်ဘၣ်လၢ သးစီဆှံအဃိန့ၣ် ဟါလ့လူယၤ, တံတူးဆၢဒိၣ် 3 ဆၢဖိ 5, မ့ၢ်ဒ်အသးတၢ်သးကညီၤဒၣ်ဝဲအသိးန့ၣ်, အဝဲအုၣ်က့ၤခီၣ်က့ၤပှၤတၢ်သ့စီဘၣ်ဃးကဒီးပအိၣ်ဖျဲၣ်ကဒီးတစု ဒီးတၢ်မၤက့ၤပနီၢ်သီလၢသးစီဆှံ, အဝဲန့ၣ်စီၤပီလူးတဲဝဲဒီး အဝဲတၢ်မၤက့ၤအနီၢ်သီလၢသးစီဆှံ အဝဲန့ၣ် တၢ်စံးပာ်အခီပညီန့ၣ် မ့ၢ်ဒၣ်သးစီဆှံ. အၤမ့ၣ်. အဃိန့ၣ် ပထံၣ်ဘၣ် မ့မ့ၢ်ဖိလၢအဘၣ်ဃးဒီးတၢ်ဖံးတၢ်ညၣ်န့ၣ် တမ့ၢ်ယွၤအဖိဘၣ်. နကိးလီၤသး နချ့လီၤသးလၢနဘျၢထံဝံၤ နကဲ နနာ်ကစၢ်ယ့ၣ်ၡူးခရံာ် နအိၣ်မူနကျးဒၣ် နအိၣ်မူလၢတၢ်ဖံးတၢ်ညၣ်လဲၤလဲၤ နတမ့ၢ်ယွၤအဖိဘၣ်. ဒီပုၢ်ဝဲၢ် ယကတဲနၤလိၤလိၤလီၤ. ပနာ်ကစၢ်ယ့ၣ်ၡူးခရံာ်န့ၣ် အဃိန့ၣ် မ့ၢ်တၢ်လၢအလီၤပျံၤလၢပတၢ်အိၣ်မူလီၤ. နအိၣ်မူသ့လီၤ, နမၤသ့လီၤ. ယဲ နမၤသ့လီၤ, နအိၣ်မူသ့လီၤ. ကွၢ်လၢနကမိၢ်ဃုထၢ ပှၤခရံာ်ဖိမုၢ်မဆါတနံၤညါ ကိးလီၤသးပှၤခရံာ်ဖိ, ကိးလီၤသးပှၤနာ်ခရံာ်, တပျၢ်ခရံာ်ခံ အပၢ်တမ့ၢ်ခရံာ်, အပၢ်လၢမုၣ်ကီၤလံၢ်, အဝဲဘၣ်ဃးအပၢ်လၢမုၣ်ကီၤလံၢ်အီၤ, ပမၤမုၣ်ကီၤလံၢ်တၢ်မၤပတသ့ၣ်ညါဘၣ်. နမ့ၢ်အိၣ်မူ နတဲလၢနနာ်ခရံာ်, နကဲထီၣ်ခရံာ်ဖိအနံၣ် 10, 20, 30 နဖးလံာ်စီဆှံတဝးနီတဂီၢ်, နတဲလၢနနာ်ခရံာ်သ့ဧါ, နနာ်မနုၤ နမ့ၢ်နာ်တၢ်တခါနမၤလီၤ. ယကဟ့ၣ်နၤတၢ်အဒိ နနာ်လၢနဟံၣ်လဲၤဃီလဲၤကလၢၤအဂီၢ်န့ၣ် နလဲၤမၤလီၤ နမၤလီၤန့ၣ် yes, မုာ်ဂ့ၤတမုာ်ဂ့ၤနမၤလီၤ. မုာ်ဂ့ၤတမုာ်ဂ့ၤ ခီဖျိလၢ နနာ်အဃိန့ၣ်, နမ့ၢ်မၤဘၣ်နအိၣ်မူသ့အဃိန့ၣ်, ဒ်န့ၣ်အသိး ယအဲၣ်ဒိးလၢသုကနၢ်ပၢၢ် အၤမ့ၣ်. အဃိန့ၣ် မ့မ့ၢ်ဖိလၢဘၣ်ဃးဒီးတၢ်ဖံးတၢ်ညၣ် တၢ်ဖံးတၢ်ညၣ်အတၢ်ပနီၣ်န့ၣ် တၢ်အံၤ အဃိန့ၣ် မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိန့ၣ် အတဲဝဲညါန့ၣ် အဃိန့ၣ် ကစၢ်ယွၤလၢအဃုထၢဝဲန့ၣ် အဃုထၢဝဲညါလီၤ. မ့မ့ၢ်လၢအဆၢဖိ 13 န့ၣ် တဲဒ်တၢ်ကွဲးအသးအသိး ယအဲၣ်စီၤယၤကိာ် မ့ၢ်စီၤယ့ၣ်ၡူးန့ၣ် ယသးဟ့အီၤလီၤ. တဲခီ အဃိန့ၣ် ပထံၣ်ဘၣ်တၢ်ဝဲမ့ၢ်တၢ်လၢအလီၤပျံၤလၢပတၢ်အိၣ်မူလီၤ ဒီပုၢ်ဝဲၢ်. ဒီးလၢအဆၢဖိ 27 န့ၣ် လံာ်ရိမ့ၤအဆၢဖိ 9 အဆၢဖိ 27 န့ၣ် တဲဝဲဒၣ်, ဒီးစီၤယၡါယၤ တဲဝဲ ဒီးယၡါယၤကိးပသူထီၣ်လၢအံၣ်စရ့လးအဂ့ၢ်, ပှၤအံၣ်စရ့လးဖိ ဘၣ်တၢ်ဂံၢ်အီၤသနာ်က့ ဒ်ပီၣ်လဲၣ်အမဲာ်ဟီၣ်ပူၤအသိး ဘၣ်ဆၣ် တၢ်အဘျဲၣ်ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. တၢ်အဘျဲၣ်လီၤ ကတုၤလၢတၢ်အုၣ်က့ၤခီၣ်က့ၤအီၤ. ကစၢ်ယွၤအကလုၢ်ဒိလီၤဝဲ, စီၤယၡါယၤစံးတ့ၢ်လံဝဲတၢ်သုးမုၢ်ဂီၢ်မုၢ်အကစၢ် အကစၢ်မ့ၢ်တဒုးအိၣ်လီၤတဲာ်ဘၣ်ပှၤလၢတၢ်အချံအသၣ်ဒီး ပကကဲထီၣ်က့ၤဒ်စဒိၣ်အသိး, ဒီးပကလီၤဂာ်တ့ၢ်ဒီးကမိရၤလီၤ. စဒိၣ်ဒီးကမိရၤအတၢ်ပနီၣ်န့ၣ် ပသ့ၣ်ညါလီၤအဝဲန့ၣ်, အဃိန့ၣ် ပတလိၣ်တဲအါလၢၤဘၣ်. အဃိန့ၣ် မ့ၢ်တၢ်လၢအလီၤပျံၤလၢပတၢ်အိၣ်မူလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးလၢ အဃိန့ၣ် ပတနၢ်ပၢၢ် ပတနၢ်ပၢၢ်ဝဲဒၣ်ကစၢ်ယွၤအကလုၢ်ကထါသ့ၣ်တဖၣ် အတဲဝဲထံယၤ, မၤသးဒ်န့ၣ်ဒီး, မၤသးဒ်န့ၣ်ဒီး ပစံးတၢ်ဒ်လဲၣ်, ပှၤကလုာ်တဖၣ်လၢအတလူၤဘၣ်တၢ်တီတၢ်လိၤတဖၣ်န့ၣ် န့ၢ်တၢ်တီတၢ်လိၤ ဒ်ပစံးတၢ်အသိး, မ့ၢ်တၢ်တီတၢ်လိၤဘၣ်ဃးဒီးတၢ်နာ်လီၤ. Yes, yes. ပဝဲတနီၤန့ၣ် ပှၤတကလုာ် ပှၤကလုာ်သ့ၣ်တဖၣ်န့ၣ် အဝဲဘၣ်တၢ်ပာ်တီပာ်လိၤလၢမနုၤလဲၣ်, ခီဖျိလၢတၢ်နာ်ကစၢ်ယ့ၣ်ၡူးခရံာ်အဃိလီၤ. အဃိန့ၣ် နနာ်ကစၢ်ယ့ၣ်ၡူးခရံာ်ဝံၤလံ, တၢ်ဘျုးတၢ်ဖှိၣ် နနာ်ကစၢ်ယ့ၣ်ၡူးခရံာ် မ့ၢ်ကစၢ်ယွၤအဘျုးအဖှိၣ် တမ့ၢ်လၢတၢ်သိၣ်တၢ်သီဘၣ်. အဃိန့ၣ် ပကဘၣ်နၢ်ပၢၢ်တၢ်သ့ၣ်တဖၣ် အၤမ့ၣ်. မ့မ့ၢ်အံၣ်စရ့လးအလိၤတၢ်တီတၢ်လိၤအတၢ်သိၣ်တၢ်သီန့ၣ် တချုးဘၣ်တၢ်တီတၢ်လိၤအတၢ်သိၣ်တၢ်သီဘၣ်. ဟါလ့လူယၤ. တဲဝဲမ့ၢ်အဂ့ၢ်ဒ်လဲၣ်, အဂ့ၢ်ဒ်အံၤ, လူၤဝဲလၢတၢ်နာ်တမ့ၢ်ဘၣ်, မ့ၢ်လၢတၢ်ဘၣ်ဃးဒီးတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, လၢတၢ်ဘၣ်တိၢ်တဖျၢၣ်န့ၣ် ပှၤတဖၣ်န့ၣ်ဘၣ်တိၢ်လီၤ. တဲဝဲ အဝဲတသ့ၣ်ညါလၢတဖျၢၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဝဲတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. ဒ်တၢ်ကွဲးသးအသိးန့ၣ် ကွၢ်ကွၢ်, ယပာ်လီၤလၢတၢ်ဘၣ်တိၢ်တဖျၢၣ်လၢတၢ်လီၤဃံၤတဖျၢၣ်လၢစံယိၣ်အပူၤ, ကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အမဲာ်တဆှးဘၣ်. ဒီပုၢ်ဝဲၢ်အဝဲအံၤ ဘၣ်ဃးဒီးတဲဘၣ်ဃးဒီး ဖိလၢအဘၣ်ဃးဒီးတၢ်ဖံးတၢ်ညၣ်, ဖိလၢအဘၣ်ဃးဒီးတၢ်ဖံးတၢ်ညၣ်, ဖိလၢအဘၣ်ဃးဒီး ဖိလၢအဘၣ်ဃးဒီး အဃိန့ၣ် အတဲဝဲဒၣ်ဖဲစိၤဆၢကတီၢ်ခါန့ၣ် ဖိလၢအဘၣ်ဃးဒီး တဲဒၣ်ဆိဆၢကတီၢ်ဖဲန့ၣ် ပှၤအံၣ်စရ့လးအဖိခဲလၢာ်တမ့ၢ်ဘၣ်ယွၤအဖိဘၣ် တဲဝဲ. အဃိန့ၣ် စီၤအၤဘြၤဟၣ်အဖိခဲလၢာ်တမ့ၢ်ယွၤအဖိ, စီၤအၤဘြၤဟၣ်အဖိခဲလၢာ်ဘၣ်. အဃိန့ၣ် အဲၣ်ဒိးတဲဝဲဒ်လဲၣ်, ပှၤလၢအလဲၤတၢ်လၢတၢ်ဖံးတၢ်ညၣ်, နကဲပှၤခရံာ်ဖိခဲလၢာ်တမ့ၢ်ဘၣ်ပှၤခရံာ်ဖိခဲလၢာ်ဘၣ်. ပှၤလၢအလဲၤတၢ်လၢတၢ်ဖံးတၢ်ညၣ်, နကဲသရၣ်ဒိၣ်အီၤ, နကဲမနုၤအီၤ, နမ့ၢ်တနၢ်ပၢၢ်တၢ်သ့ၣ်တဖၣ် တၢ်ဘျုးတၢ်ဖှိၣ်ဘၣ်. ပဝဲတနီၤနီၤ ပပာ်ထီၣ်ဒံးတၢ်သိၣ်တၢ်သီလၢတၢ်အိၣ်ဖှိၣ်ပူၤ, ပပာ်ထီၣ်ဒံးတၢ်ဒီဒူၣ်န့ၣ်, ပဟးစၢပှၤညီလၢတၢ်သိၣ်တၢ်သီဒီဒူၣ်န့ၣ်, ပတနၢ်ပၢၢ်ကစၢ်ယ့ၣ်ၡူးခရံာ်အပုၢ်အဖိဘၣ်အဃိန့ၣ် ပထုးထီၣ်တၢ်သ့ၣ်တဖၣ်န့ၣ် တြီဝဲသးစီဆှံ, ပထုးထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲမၤဘၣ်ဒိဝဲဒၣ်ကစၢ်ယွၤအဘီမုၢ်တၢ်သးခုကစီၣ်, မၤဘၣ်ဒိဒ်လဲၣ်, ပတတူၢ်လိာ်ယွၤအတၢ်ဟ့ၣ်ဘၣ်, ယွၤအတၢ်ဟ့ၣ်ဘၣ်, ပတတူၢ်လိာ်ယွၤအတၢ်ဟ့ၣ်ဘၣ်, ပတတူၢ်လိာ်တၢ်လၢ ဘၣ်မနုၤလဲၣ်, နမ့မ့ၢ်ပှၤတဂၤလၢအလဲၤတၢ်လၢသးန့ၣ် နတအိၣ်ဒီးတၢ်ဒူတၢ်ဆၢဘၣ်. အၤမ့ၣ်, ကစၢ်ယွၤအဘီမုၢ်တၢ်သးခုကစီၣ်န့ၣ် တုၤလၢမ့ၢ်လၢနဘၣ် နတၢ်ဘၣ်, နတဟ့ၣ်အပှ့ၤနီတဘးဘၣ်, ကစၢ်ယ့ၣ်ၡူးခရံာ်ဟ့ၣ်အပှ့ၤအဃိန့ၣ်, တမ့ၢ်နတၢ်ဘၣ်, တမ့ၢ်ယတၢ်ဘၣ်, နဟဲမၤဘၣ်, ပဟဲ join ဘၣ်တကၠိတလီၢ်န့ၣ်, တမ့ၢ်ပပၢ်ဘၣ် ဒီပုၢ်ဝဲၢ်, ပတဘၣ်ဟံးအါစိအါနါလၢပတၢ်အိၣ်မူဒ်န့ၣ်ဘၣ်, ပတဘၣ်စၢပှၤညီလၢတၢ်သိၣ်တၢ်သီဘၣ်, နဘၣ်လဲၤတၢ်လၢတၢ်ဘျုးတၢ်ဖှိၣ်လီၤ, နဘၣ်လဲၤတၢ်လၢတၢ်အဲၣ်တၢ်ကွံလီၤ. ဒ်ကစၢ်ယ့ၣ်ၡူးခရံာ်ဟဲဒီး ပှ့ၤက့ၤပှၤဟီၣ်ခိၣ်ဖိ, ပှ့ၤက့ၤပှၤတၢ်ဒဲးဘးဖိ, တူၢ်လိာ်ပှၤတၢ်ဒဲးဘးဖိအသိးန့ၣ်, ပကဘၣ်လဲၤတၢ်လၢတၢ်ဘျုးတၢ်ဖှိၣ်လီၤ. အၤမ့ၣ်. နကဘၣ်လဲၤတၢ်လၢတၢ်ဘျုးတၢ်ဖှိၣ်, နကဘၣ်လဲၤတၢ်လၢတၢ်နာ်လီၤ. ဟါလ့လူယၤ. ဘၣ်မနုၤအဃိ စီၤပီလူးဘၣ်ကွဲးဝဲဒၣ်လံာ်စီဆှံဒ်လဲၣ်န့ၣ်, အတဲဝဲမ့မ့ၢ် မၤသးဒ်န့ၣ်ဒီး ဒ်န့ၣ်ပစံးတၢ်ဒ်လဲၣ်, ပှၤတကလုာ်တဖၣ်လၢအတလူၤဘၣ်တၢ်တီတၢ်လိၤဘၣ်န့ၣ် ဘၣ်တၢ်ပာ်တီပာ်လိၤအီၤ, ဘၣ်တၢ်ပာ်တီပာ်လိၤအီၤ, ဒ်ပစံးတၢ်အသိး, မ့ၢ်တၢ်တီတၢ်လိၤဘၣ်ဃးဒီးမနုၤလဲၣ်, တၢ်နာ်, တၢ်နာ်လီၤ. အဝဲန့ၣ်တၢ်ဘျုးတၢ်ဖှိၣ်, အၤမ့ၣ်. အဃိန့ၣ် ယအဲၣ်ဒိးဟ့ၣ်ပလီၢ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ, လၢပတၢ်အိၣ်မူလၢအပူၤခိၣ်ပူၤကွံာ်အခါန့ၣ်, ပအိၣ်မူတ့ၢ်ဒ်န့ၣ်လီၤ. ပတဲလၢပလီၤစၢၤလၢခရံာ်ဖိ, ပအိၣ်မူလုၢ်ပၢ်လၢခရံာ်ဖိ, ပနာ်ခရံာ်, ဒီးပအိၣ်မူလၢတၢ်ဖံးတၢ်ညၣ်အပူၤခဲလၢာ်လီၤ. အဝဲန့ၣ်မ့ၢ်တၢ်လၢအကမၣ်လီၤ, wrong လီၤ. အဃိန့ၣ် နကနာ်ခရံာ်န့ၣ် ဘၣ်မနုၤကစၢ်ယ့ၣ်ၡူးခရံာ်တဲဘၣ်ပီၢ်ယၢ်လီၤက့ၤသး, စီၤယိၤဟၣ်ဘၣ်တဲဘၣ်တၢ်ပီၢ်ယၢ်လီၤ. တၢ ခံ သၢ နနာ်ကစၢ်ယ့ၣ်ၡူးခရံာ် နဘၣ် surrender လၢကစၢ်ယွၤအအိၣ်ဒီး နနာ်ဒီးနပီၢ်ယၢ်လီၤက့ၤသးန့ၣ် နတမၤလၢတၢ်ဒဲးဘးဘၣ်. အဃိန့ၣ် မုၢ်မဆါတနံၤညါ နသးနပှၤကညီတဂၤမ့ၢ်တပီၢ်ယၢ်လီၤက့ၤသးဘၣ်န့ၣ် အကအိၣ်မူအလဲၤဘါယွၤဝံၤ ဟဲက့ၤအီၣ်ဘံယၤ, လဲၤဘါယွၤဂ့ၤ အနာ်ခရံာ်ဂ့ၤ အီသံး အီတဘျုး အီတၢ်ဒီး အိၣ်မူဒ်သိးတၢ်ဖံးတၢ်ညၣ်ခဲလၢာ်လီၤ. မၤတၢ် သူၣ်ကံၢ်သးကါတၢ် အိၣ်မူဒ်သိးတၢ်ဖံးတၢ်ညၣ်ခဲလၢာ်လီၤ. နကကဲသရၣ်အီၤ နကကဲမနုၤအီၤ နမ့ၢ်အိၣ်မူတၢ်အိၣ်မူညါ တၢ်ဖံးတၢ်ညၣ်ကလးတံဆၢဒိၣ်ယဲၢ်, အဆၢဖိ 19, 21 န့ၣ် နဖးဝဲတၢ်ဖံးတၢ်ညၣ် တၢ်ဖံးတၢ်မၤအိၣ်ဖျါလီၤ. အဝဲန့ၣ် ယအဲၣ်ဒိးလၢသုကသ့ၣ်ညါ အဃိန့ၣ် လၢလံာ်ရိမ့ၤအဆၢဒိၣ် 3 အပူၤန့ၣ်, လံာ်ရိမ့ၤဆၢဒိၣ် 3 ပူၤန့ၣ် အဆၢဖိ အဃိန့ၣ် အဆၢဖိ 20 န့ၣ် တဲဝဲဒ်, မၤသးဒ်န့ၣ်နီၤ တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ. တၢ်ညၣ်န့ၣ် တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ လၢတၢ်သိၣ်တၢ်သီအတၢ်မၤနီတဂၤဘၣ်. အဂ့ၢ်ဒ်အံၤ, တၢ်သ့ၣ်ညါတၢ်ဒဲးဘးဟဲဝဲလၢတၢ်သိၣ်တၢ်သီလီၤ. ဒီပုၢ်ဝဲၢ်, ယအဲၣ်ဒိးလၢနကသ့ၣ်ညါဒၣ်ဝဲန့ၣ်, မၤသးဒ်န့ၣ် တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ, လၢယွၤအမဲာ်ညါ လၢတၢ်သိၣ်တၢ်သီနီတဂၤဘၣ်. နမ့ၢ်ပာ်ထီၣ်ဒံးတၢ်သိၣ်တၢ်သီ လၢအတလိၤလိာ်သးဒီးကစၢ်ယွၤအကလုၢ်ကထါဘၣ်န့ၣ် be careful မုၢ်တနံၤန့ၣ် တၢ်နကဘၣ်က့ၤစံးဆၢတၢ်ဒီးကစၢ်ယ့ၣ်ၡူးခရံာ်လီၤတံၢ်လီၤ. နဘၣ်လဲၤလၢတၢ်ဘျုးတၢ်ဖှိၣ်လီၤ. မုၢ်မဆါတနံၤ မ့ၢ်လဲၤတဘါယွၤဘၣ်သၢနွံတဲဝဲ, ပှၤမ့ၢ်တလဲၤဘါယွၤသၢနွံ တကဲထီၣ်ယတၢ်အိၣ်ဖှိၣ်ဖိလၢၤဘၣ်. ဒီးပှၤမ့ၢ်တမနုၤမနုၤဘၣ်လၢအဝဲသ့ၣ်ပာ်လီၤဝဲဒၣ်အကၢ်အသး ကွၢ်ဒီးမၤ, ယတဲ ကွၢ်ဒီးမၤ, ကစၢ်ယ့ၣ်ၡူးခရံာ်သိလီၤမၢ်တဒုဘၣ်, ကစၢ်ယ့ၣ်ၡူးခရံာ်ဃုဝဲ, အဲၣ်ဝဲဃုဝဲ, ပမၤဝဲ, ပမၤဖၤရံၤၡဲတၢ်မၤ, ပမၤဖၤရံၤၡဲတၢ်သိၣ်တၢ်သီန့ၣ် ပကသ့ၣ်ညါလီၤ. အဃိန့ၣ် ပတနၢ်ပၢၢ်တၢ်ဘျုးတၢ်ဖှိၣ်အကစၢ်တဂၤဘၣ်အဃိန့ၣ် ပမၤကမၣ်ဘၣ်ကစၢ်ယ့ၣ်ၡူးခရံာ် ဒီးတၢ်ကမၣ်ခဲလၢာ်လံ, တၢ်လၢအကမၣ်န့ၣ် ယမ့ၢ်တဲန့ၣ် အကမၣ်ခဲလၢာ်လံ. အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲ နမ့ၢ်တအိၣ်ဖျဲၣ်ခံစုတစုဘၣ်န့ၣ် နထံၣ်ယွၤအဘီအမုၢ်တသ့ဘၣ်. နတအိၣ်ဖျဲၣ်ထီၣ်လၢသူၣ်လၢသးဒီး နကထံၣ်ဝဲတၢ်မ့ၢ်တၢ်တီဧါ. နတအိၣ်ဖျဲၣ်ထီၣ်ဒီး နအိၣ်ဖျဲၣ်လၢနီၢ်ခိ ဒီးနအီၣ်နီၢ်ခိတၢ်အီၣ်, ဒီးနဒိၣ်ထီၣ်, နမ့ၢ်တဲလိာ်သးလၢနအိၣ်ဖျဲၣ်လၢသးဒီး, နမ့ၢ်တဲလိာ်သးလၢနအိၣ်ဖျဲၣ်လၢသးဒီး ပှၤတဂၤန့ၣ် သးစီဆှံန့ၣ် အကဘၣ်အိၣ်ဖျဲၣ်ဒီး, သးန့ၣ်ကဘၣ်အိၣ်ဖျဲၣ်ထီၣ်မး, အဝဲသ့ၣ် အဝဲအကဲက့ၤတၢ်အဝဲတမီၤ, အဃိန့ၣ် သးန့ၣ် အဘၣ်အိၣ်ဖျဲၣ်ထီၣ်မး Excuse me. သးလၢအအိၣ်ဖျဲၣ်န့ၣ် အအီၣ်တၢ်လီၤ. နအိၣ်ဖျဲၣ်လၢနီၢ်ခိန့ၣ် နအီၣ်ဝဲဒၣ်တၢ်အီၣ်ကိးမုၢ်နံၤလီၤ, နဒိၣ်ထီၣ်လီၤ. နမ့ၢ်တဲလိာ်သးလၢနအိၣ်ဖျဲၣ်န့ၣ် နကအီၣ်ကစၢ်ယွၤကလုၢ်ကထါလီၤ. တၢ်ဝဲန့ၣ်လီၤ. ပှၤတဂၤလၢအတအီၣ်တၢ်လၢနီၢ်ခိဘၣ်န့ၣ် ပှၤသံလီၤ. နတအီၣ်ဘၣ်တၢ်, အခဲပှၤခရံာ်ဖိသ့ၣ်တဖၣ်န့ၣ် အတအီၣ်တၢ်လၢနီၢ်သးအီၤ, တဲလၢတအိၣ်ဖျဲၣ်ဘၣ်အဃိန့ၣ် တအီၣ်တၢ်လၢနီၢ်သးအီၤ, သးသံ, နီၢ်သးသံလဲၤအတၢ်ဖံးတၢ်ညၣ်ခဲလၢာ်လီၤ. လဲၤအတၢ်ဖံးတၢ်ညၣ်ဒီဒူၣ်လီၤ. ပၢလၢပှၤမၤကစၢ်ယွၤတၢ်မၤတနီၤနီၤ လဲၤမၤတၢ်ဂိၤယၤ, လဲၤမၤတၢ်ဒ်သိးလုၢ်လၢ်ထုးသနူ, ဒ်သိးပာ်သးတခါလီၤ. No, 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 no. တနၢ်ပၢၢ်တၢ်လၢသူၣ်လၢသးဘၣ်အဃိန့ၣ် အဝဲန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ ဒီပုၢ်ဝဲၢ်, ယအဲၣ်ဒိးတဲဒၣ်. အဃိန့ၣ် ပှၤတဂၤလၢအတအီၣ်တၢ်လၢနီၢ်ခိဘၣ်နီၢ်ခံလါသၢလါန့ၣ် ပှၤတဂၤပှၤသံလီၤ. နတအီၣ်ဘၣ်တၢ်ဘၣ်သၢလါ အီၣ်မ့ၤတဂ့ၤ အီၣ်ထံနီၣ်မးသၢလါ နမ့ၢ်တသံဘၣ်တဲလၢယၤ. အဝဲန့ၣ် ဒီနံၣ်တအီၣ်ဘၣ်ဒီနံၣ်ဘၣ်န့ၣ် နတူၢ်ကန့ၢ်ယၤ, နဒါလီၤ. နနီၢ်ခိဒါလီၤ. ပှၤတဂၤမ့ၢ်တဲလၢပှၤအိၣ်ဖျဲၣ် တၢ်လၢပှၤအိၣ်ဖျဲၣ်န့ၣ် ပှၤမူမး. နတဲလၢနအိၣ်ဖျဲၣ်လၢနီၢ်ခိ နမူဒီးနအီၣ်တၢ်ကိးမုၢ်နံၤလီၤ. အဃိန့ၣ် ဘျီနဒိၣ်ထီၣ် နဖံးတၢ်မၤတၢ် နဟူးနဂဲၤ နတၢ်ဟူးတၢ်ဂဲၤဖျါထီၣ်ခဲလၢာ်လီၤ. အဝဲန့ၣ်တၢ်ဒိၣ်ထီၣ်နီၢ်ခိ နမၤအီၣ်စံးဘှါအံၤ နမၤအီၣ်လဲၤမၤကၤ နဃုကျိၣ်ဃုစ့တ့ နကျိၣ်နစ့အိၣ် နထံၣ်ဝဲတၢ် အပနီၣ်တၢ်ဒိၣ်ထီၣ်လဲၢ်ထီၣ် နပှ့ၤအိၣ်ဟံၣ်ပှ့ၤအိၣ်ဃီ ပှ့ၤအိၣ်ကါ လၢနီၢ်သးတဖၣ်အဂ့ၢ်န့ၣ် နမ့မ့ၢ်ပှၤတဂၤလၢနတဲလိာ်သးလၢနအိၣ်ဖျဲၣ်န့ၣ် ပှၤလၢပှၤအိၣ်ဖျဲၣ်န့ၣ် တၢ်ပနီၣ်န့ၣ် ပှၤမူ ပှၤအိၣ်ဖျဲၣ်လီၤန့ၣ် ပျုၢ်န့ၣ် လၢနီၢ်ခိန့ၣ် နအီၣ်ဝဲဒၣ်နမိၢ်နူၢ်ကွံာ်ကွံာ်ကွံာ်, နအီၣ် နဆိးနမူဒါရဲၣ်လီၤ နဖျိးလၢနမိၢ်ခံပူၤလီၤန့ၣ် နဆိး နအီၣ်နမိၢ်နူၢ်ဒါရဲၣ်လီၤ. နကိးထီၣ်ငွဲၣ် ပှၤဒဲနခံဖဲ နကိးထီၣ်ငွဲၣ်ယါန့ၣ် နအီၣ်ဒါရဲၣ်လီၤ. ဖိသၣ်ဒ်သိးပဖိလဲၤအိၣ်ဖျဲၣ်လၢ တၢ်ဆါဟံၣ်ပကွၢ်န့ၣ် လၢနီၢ်သးတဖၣ်န့ၣ် နမ့မ့ၢ်ပှၤတဂၤလၢအိၣ်ဖျဲၣ်တၢ်ပျုၢ်ကနၤလၢနီၢ်သးတဖၣ်န့ၣ် နသးဝံၣ်သးစံးသးကစၢ်ယွၤ နီၢ်သးအကလုၢ်ကထါလီၤ. အဝဲန့ၣ်လီၤ nature လီၤ. နအီၣ်တနံၣ်ဘၣ်တနံၣ်န့ၣ် နကဲပအီၣ်ငဲ နဒိၣ်ထီၣ်လီၤ. ဝဲပအီၣ်တနံၣ်တနံၣ် ပဒိၣ်ထီၣ်လီၤဒီး ပဟူးပဂဲၤဒ်နီၢ်သးအတၢ်ဖံးတၢ်မၤန့ၣ် ဖျါထီၣ်ဝဲလီၤ. အဝဲန့ၣ် တဲနၤလၢ example ယိယိလီၤ. နီၢ်သးတၢ်ဒိၣ်ထီၣ်ထီထီၣ် နီၢ်သးဒ်ကစၢ်ယွၤအကလုၢ်ကထါကွဲးဝဲန့ၣ် အမၤသးအသိးလီၤ. အဝဲန့ၣ် true born again ယအဲၣ်ဒိးတဲသု ပအိၣ်မူလၢတၢ်ဖံးတၢ်ညၣ်, ပအိၣ်သးန့ၣ်အိၣ်လၢတၢ်ဖံးတၢ်ညၣ်အကိာ်, အဝဲအိၣ်တဂၤလၢတၢ်ဖံးတၢ်ညၣ်အကိာ်, ဘၣ်ဆၣ်သနာ်က့ပှၤတဂၤန့ၣ် အအိၣ်ဖျဲၣ်သးန့ၣ် အအိၣ်ဖျဲၣ်တၢ်ဘျီန့ၣ် ပျုၢ်နၤန့ၣ် ဘၣ်သးအီၣ်ကစၢ်ယွၤအကလုၢ်ကထါလီၤ. အီၣ်ဝဲကိးမုၢ်နံၤလီၤ အီၣ်ပိာ်မၢ်လီၤ. ဒ်နီၢ်ခိအီၣ်ပိာ်မၢ်အသိး နီၢ်သးအီၣ်ပိာ်မၢ်လီၤ. တၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ်န့ၣ်မၤသးလီၤ ဒီပုၢ်ဝဲၢ်. အၤမ့ၣ်, ဟါလ့လူယၤ. အဃိန့ၣ် this is so danger, this is so danger. အဃိန့ၣ် ပှၤစူၢ်က့ၤနာ်က့ၤတၢ်ဖိဒိၣ်ဒိၣ်, ဒ်သိးအ့းဖ့းစူးဝ့ၢ် အဆၢဒိၣ် 1 ဆၢဖိ 13 နကဘၣ်နၢ်ဟူတၢ်သးခုကစီၣ်တၢ်မ့ၢ်တၢ်တီ လၢကစၢ်ယွၤအခ့အပှၤအိၣ်, ယဲ တၢ်ကဘၣ်ဃံးဃာ်န့ၣ် အဝဲမး ဒီးပှၤတနီၤနီၤ ကနၣ်ပတၢ်သးခု, ကနၣ်ပတၢ်သးခုကစီၣ်လၢကစၢ်ယွၤမၢလီၤ ကနၣ်လီၤန့ၣ် ယွၤသးအိးထီၣ်ဘျီ အဝဲတူၢ်လိာ်ဝဲကစၢ်ယ့ၣ်ၡူးခရံာ်, တူၢ်လိာ်ဝဲတၢ်သ့ၣ်တဖၣ် တၢ်မ့ၢ်တၢ်တီသ့ၣ်တဖၣ် တၢ်ဃံးဃာ်န့ၣ်လီၤ. ယဲ အဃိန့ၣ် အဆၢအဘျီန့ၣ် ပတနၢ်ပၢၢ်ဝဲတၢ်ဖံးတၢ်မၤသ့ၣ်တဖၣ်အဃိန့ၣ် ပမၤကမၣ်ဘၣ်ကစၢ်ယ့ၣ်ၡူးခရံာ်, ပတစၢဝဲညီဒ်သိးတၢ်သိၣ်တၢ်သီ မ့မ့ၢ် ပှၤတနၢ်ပၢၢ်သူၣ်နၢ် ပှၤတဂၤအံၤ တန့ၢ် degree ဘၣ် ဘျၢဝဲ န့ၢ်မံၤပှၤတပာ်စုဘၣ် အဝဲဘျၢဝဲညီလီၤတံၢ် သုပာ်တဲသုတၢ်န့ၣ် ဝဲအလိၤဒီးဖၤရံၤၡဲတၢ်သိၣ်တၢ်သီ ပှၤလုၢ်တၢ်ဒိၣ်တၢ်သိၣ်တၢ်သီသ့ၣ်တဖၣ်န့ၣ် သုဟဲစၢတၢ် သုတတူၢ်လိာ်တၢ်လၢ အဃိန့ၣ် သုထံၣ်အလၢနီၢ်ခိတဖၣ် လၢသးတဖၣ် သုတထံၣ်တၢ်ဘၣ် မုၣ်ကီၤလံၢ်လံၢ်သု တၢ်လၢ တၢ်ခဲလၢာ်န့ၣ် နမၤတၢ်နဆိကမိၣ်ပှၤကညီပာ်ပနီၣ်နၤဘၣ် နမၤ နဆိကမိၣ်တုၤထီၣ်လၢယွၤ, လၢယွၤပာ်ပနီၣ်နတၢ်ဖံးတၢ်မၤအီၤ, ပအီပီညါလၢသူၣ်လၢသးန့ၣ် ဘၣ်မနုၤအဃိလီၤ. လၢယွၤကပာ်ပနီၣ်တၢ်လၢနမၤသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်ဘၣ်လီၤ. Yes. ပှၤကညီပာ်ပနီၣ်ပနီၣ် I don't care. လၢယွၤကပာ်ပနီၣ်န့ၣ် မုၢ်တနံၤန့ၣ် ယွၤကပာ်ပနီၣ်နၤန့ၣ် အရ့ဒိၣ်လၢကတၢၢ်လီၤတၢ်ဝဲန့ၣ်. နမၤယွၤတၢ်မၤ တမ့ၢ်နမၤပှၤကညီတၢ်မၤ, နမ့ၢ်မၤပှၤကညီတၢ်မၤဒ်လိၣ်ဘၣ်. ပှၤကညီဘၣ်ပာ်ပနီၣ်နၤ, နမ့ၢ်မၤယွၤတၢ်မၤန့ၣ် ယွၤဘၣ်ပာ်ပနီၣ်နၤ. ပှၤကဲဝဲဒၣ် master တဂၤန့ၣ် မ့ၢ်ဒၣ် King Jesus အဃိန့ၣ်, King Jesus ဘၣ်ပာ်ပနီၣ်နၤ, King Jesus ကဘၣ်ဃုထၢနၤ. အၤမ့ၣ်. အဝဲန့ၣ်မ့ၢ်တၢ်လၢအလီၤပျံၤလီၤ. နမ့ၢ်တဲလီၤသးလၢနမူထီၣ်လၢသး နအိၣ်ဖျဲၣ်န့ၣ်, ပှၤလၢ true born again န့ၣ် အတလဲၤဒၣ်လၢ အအိၣ်မူဒ်သိးဟီၣ်ခိၣ်ဖိအသိး ဘၣ်ဆၣ်သနာ်က့ အတလဲၤဒၣ်ဒ်ဟီၣ်ခိၣ်လီၤ. အတအိၣ်မူဒ် အတတဲဟီၣ်ခိၣ်လၢၤဘၣ်. အတမုာ်လၤသးခုလၢဟီၣ်ခိၣ်လၢၤဘၣ်. သ့ၣ်ညါ, yeah, you must know. We must know. We must know. အၤမ့ၣ်, ဟါလ့လူယၤ. အဃိန့ၣ် ဒီပုၢ်ဝဲၢ် အဃိန့ၣ် အစုအဘျီပတသ့ၣ်ညါတၢ်သ့ၣ်တဖၣ်အံၤ, ဒီးပမၤကမၣ်ဘၣ်ကစၢ်ယွၤ အဃိန့ၣ် လၢတၢ်ဂ့ၢ်အဃိန့ၣ် ပကဘၣ်ပာ်သူၣ်ပာ်သးလၢ ပကဘၣ်ပာ်သူၣ်ပာ်သး, အၤမ့ၣ်, ပကဘၣ်ပာ်သူၣ်ပာ်သး, ယတဲနပမၤကစၢ်ယွၤတၢ်မၤ နတဲလီၤသးလၢနအိၣ်ဖျဲၣ်, နမ့ၢ်အိၣ်ဖျဲၣ်န့ၣ် ထံၣ်ယွၤအဘီအမုၢ်လီၤ. ယွၤအဘီအမုၢ်နကဘၣ်, ယွၤအဘီအမုၢ်န့ၣ်, အဃိန့ၣ် ဘၣ်မနုၤအဃိ ကစၢ်ယ့ၣ်ၡူးခရံာ်မၢပဃုဆိယွၤအဘီအမုၢ်လဲၣ်. မၢဃုဆိယွၤအဘီအမုၢ်တၢ်တီတၢ်လိၤတၢ်, အဃိန့ၣ် နမ့ၢ်ထံၣ်န့ၢ်ယွၤအဘီအမုၢ်န့ၣ် ယွၤအဘီအမုၢ်န့ၣ် အိၣ်လၢနသးကံၢ်ပူၤတဲဝဲ, နမ့ၢ်ထံၣ်န့ၢ်အီၤဘျီန့ၣ် ယွၤအဘီအမုၢ်န့ၣ်က ယွၤအဘီအမုၢ်န့ၣ် ကထိၣ်ကထိၣ်က့ၤနၤ, ယွၤအသးစီဆှံကမၤတၢ်လၢနပူၤ, ယွၤကလီၣ်ဖျါနၤ, ယွၤကတဲတၢ်ဒီးနၤ, ခရံာ်အသးကတဲတၢ်နၤ, ခရံာ်ကမၢနၤ, ခရံာ်ကပျးနၤ, တၢ်ထံၣ်သ့ၣ်တဖၣ်န့ၣ်, yes, ပလိၣ်ဘၣ်ဝဲဒၣ်ယွၤအဘီအမုၢ် certificate, နကထံၣ်တၢ်လၢ နကဘၣ်မၤသ့ၣ်တဖၣ်န့ၣ် အကြၢးအတကြၢးန့ၣ် ကစၢ်ယွၤခရံာ်အသးန့ၣ် ကသိၣ်လိနၤခဲလၢာ်. အဃိန့ၣ် လံာ်ဖျၢၣ်မၤသံတၢ်, မ့ၢ်သးဒီးမၤဘူတၢ်. အဃိန့ၣ် ယတဲနၤ, ပမ့ၢ်လဲၤတၢ်ဒ်န့ၣ်န့ၣ်, တဲမး, ယမ့ၢ်တဲန့ၣ် အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢပ လီၤသးအုးဒိၣ်မးလီၤ. အၤမ့ၣ်, မ့ၢ်တၢ်လၢအလီၤသးအုးဒိၣ်မးလီၤ ဒီပုၢ်ဝဲၢ်သ့ၣ်. Yes. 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 အဃိန့ၣ် တၢ်ဖံးတၢ်ညၣ် ဒီးလၢ တၢ်လၢ နမ့ၢ်လဲၤတၢ်ဒ်န့ၣ်န့ၣ် လံာ်စီဆှံတဲဝဲဒၣ် မ့ၢ်ဒၣ်မနုၤအကျိာ်လဲၣ်န့ၣ် မ့ၢ်ဒၣ်တၢ်သံလီၤ. နမ့ၢ်လဲၤတၢ်လၢ မၤသးဒ်န့ၣ် တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ လၢတၢ်သိၣ်တၢ်သီနီတဂၤဘၣ်. အဃိန့ၣ် အဂ့ၢ်ဒ်အံၤ, တၢ်သ့ၣ်ညါတၢ်တဲာ်ပာ်ဟဲလၢတၢ်သိၣ်တၢ်သီလီၤ. အဃိန့ၣ် တၢ်ညၣ်မ့ၢ်တဘၣ်ပာ်တီပာ်လိၤ ဘၣ်မနုၤမုၢ်မဆါတနံၤညါ သုဘၣ်ပာ်ထီၣ်, သုဘၣ်ပာ်ထီၣ်တၢ်သိၣ်တၢ်သီလၢ တၢ်သိၣ်တၢ်သီဒ်န့ၣ်ဘၣ်လီၤ. ပှၤတဂၤမ့ၢ်ပာ်စုမးဘျၢပှၤညီထံန့ၣ် သုဘၣ်ပာ်ထီၣ်မနုၤလီၤ. ပှၤတဂၤလၢယွၤကိးအီၤန့ၣ်, ပှၤတဂၤလၢယွၤကိးအီၤန့ၣ်, အဝဲကဘၣ်မၤမနုၤလဲၣ်အသ့ၣ်ညါလီၤ. ယဲၢ် နလိၣ်ဘၣ်တၢ်ဖှူလီၤ. ပှၤတဂၤလၢယွၤကိးန့ၣ် အသးအိၣ်မၤယွၤတၢ်မၤလီၤ. ပှၤတဂၤလၢယွၤကိးန့ၣ် အတၢ်အိၣ်လၢအသးကံၢ်ပူၤန့ၣ် အဲၣ်ဒိးမၤယွၤတၢ်မၤလီၤ. ပှၤတဂၤလၢယွၤကိးနီၢ်နီၢ်န့ၣ် တၢ်ပနီၣ်သ့ၣ်တဖၣ်န့ၣ် ဟဲထီၣ်လၢအပူၤလီၤ. ယွၤမ့ၢ်ကိးန့ၣ် အကဘၣ်ဖးလံာ်စီဆှံန့ၣ် ယွၤကိးန့ၣ် ယွၤဟ့ၣ်အီၤသးလၢအအဲၣ်ကစၢ်ယွၤ, ယွၤဟ့ၣ်အီၤသးလၢ ဆူၣ်က့စူၤခဲလၢာ်လီၤ. ကဘၣ်ဟီၣ်သရၣ်ဒ်လဲၣ်, သးစီဆှံန့ၣ် ကသိၣ်လိသုတၢ်အဒိၣ်အယိာ်, ကသိၣ်သးစီဆှံမ့ၢ်နသရၣ်, ကစၢ်ယ့ၣ်ၡူးခရံာ်အသးန့ၣ်မ့ၢ်နသရၣ်, ကသိၣ်လိနၤခဲလၢာ်လီၤ. သးစီဆှံမ့ၢ်နသရၣ်အဃိန့ၣ် ပကဘၣ်နၢ်ပၢၢ်မး, ပှၤတဂၤယွၤမ့ၢ်ကိးအီၤန့ၣ် ယွၤဟ့ၣ်အီၤတၢ်ဟ့ၣ်ဝဲန့ၣ်လီၤ. ယွၤဟ့ၣ်အီၤလၢကဘၣ်ဖးလံာ်စီဆှံ, ယွၤဟ့ၣ်အီၤလၢ ကဘၣ်ဒုးတၢ်အီၣ်သးန့ၣ် ကမၤတၢ်လၢအပူၤလီၤ. အဝဲ အကဲဝဲဒၣ်အ passion, အကဲဝဲဒၣ်အ dream, အကဲဝဲဒၣ်အတၢ်မံမီၢ်, အကဲဝဲဒၣ်အဖီတၢၣ်လီၤ. အဝဲန့ၣ် ယွၤန့ၣ်အမၢလီၤတၢ်န့ၣ် အတဟ့ၣ်တၢ်ကလီကလီဘၣ် ဒီပုၢ်ဝဲၢ်သ့ၣ်ဧၢ. အဃိန့ၣ် ပကဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ် ယအဲၣ်ဒိးလၢသုကနၢ်ပၢၢ် ပှၤတဂၤလၢယွၤမ့ၢ်ကိးအီၤန့ၣ် အဝဲတၢ်ဟ့ၣ်သ့ၣ်တဖၣ်န့ၣ် အဝဲအိၣ်လၢအပူၤလီၤ. ကဘၣ်ရ့လိာ်သးဒီးကစၢ်ယွၤတကၢၢ်ဘၣ်, ကဘၣ်ဒုးတၢ်အီၣ်ဂ့ၤတညီညီလီၤ ခီဖျိလၢယွၤဟ့ၣ်အီၤ တၢ်ဘျုးတၢ်ဖှိၣ်ကစၢ် ဟဲမၤတၢ်လၢအပူၤ, ကစၢ်ယွၤကပိာ်သွံအီၤဒ်တပၢၤတဖျၢၣ်အသိး ဝံၤမးကစၢ်ယွၤကမၢအီၤလီၤ. ကစၢ်ယွၤကပျၢ်လီၤ. ကစၢ်ယွၤတမၢတၢ်ကလီလီဘၣ်. အဃိန့ၣ် ပှၤလၢယွၤတကိးလၢအတၢ်မၤဝဲန့ၣ် ကဘၣ်ဟီတရါဒီးအခိၣ်နူာ်ဃ့. ဘၣ်မနုၤလဲၣ် လံာ်စီဆှံတဲဝဲဒၣ် ယနီၣ်ယိာ်ဘိန့ၣ်မ့ၢ်အဖှံအညီလီၤ တဲဝဲ. အဃိန့ၣ် ဆိကမိၣ်ထံဝဲဒၣ်, နမၤတၢ်သးခုကစီၣ်မ့ၢ်ကီမ့ၢ်ခဲလၢနဂီၢ်, နတဲကစၢ်ယွၤကလုၢ်ကထါမ့ၢ်ကီ, နဒုၣ်တၢ်အီၣ်ဘါထုကဖၣ်မ့ၢ်ကီ, မ့ၢ်နဘၣ်တူၢ်, မ့ၢ်နဘၣ်ဃိလၢနဂီၢ်န့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်တဲ ယနီၣ်ယိာ်ဘိန့ၣ်ဖှံဝဲဒၣ်လီၤ. မ့ၢ်ဃၢလၢနဂီၢ်န့ၣ် နဖးလံာ်စီဆှံမ့ၢ်ဃၢလၢနဂီၢ်, နဘၣ်ဒုၣ်တၢ်အီၣ်ဘၣ်ပာ်စီဆှံဒီး မ့ၢ်ဃၢလၢနဂီၢ်န့ၣ် ဒီပုၢ်ဝဲၢ် တမ့ၢ်နလီၢ်န့ၣ်ဘၣ် သ့ၣ်ညါအီၤ. ပှၤတနီၤနီၤန့ၣ် ကစၢ်ယွၤကိးလၢ ပ့ၤန့ၢ်န့ၢ်အီၤလၢ စံးထီၣ်ပတြၢၤသးဝံၣ်တၢ်ကလုၢ်မုာ် ကစၢ်ယွၤဟ့ၣ်အီၤလၢမွေးရာပါ ဒ်သိးဆ့စါမီၤန့ၣ် ကစၢ်ယွၤဟ့ၣ်အီၤလၢမွေးရာပါဝဲန့ၣ် ယွၤကိးအီၤလၢကဘၣ်ဒ့တၢ်န့ၣ် ဖျီစိၤလီၤ, လီၤဆီလီၤ. လံာ်ဧ့ၤဘြံၤပူၤဂ့ၤ, လံာ်ဧ့ၤဘြံၤဆၢဒိၣ် 5 န့ၣ်, ဒ်တၢ်လၢပှၤကမၤကစၢ်ယွၤတၢ်မၤန့ၣ် တဲဝဲလၢ နကဘၣ်မ့ၢ်ပှၤလၢတၢ်ဃုထၢနၤဒ်စီၤအၤဟရိၣ်အသိး, ယဲၢ်, နကဘၣ်တၢ်ကိးနၤဒ်ယွၤကိးနၤဒ်သိးစီၤအၤဟရိၣ်အသိး, အဝဲန့ၣ်လီၤ. ပှၤတနီၤနီၤမကောင်းကြောပို့ အဃိန့ၣ် ပတနၢ်ပၢၢ်သးဘၣ်အဃိ တၢ်ဟ့ၣ်န့ၣ် ကစၢ်ယွၤဟ့ၣ်နၤလီၤ. ဒီးယွၤမ့ၢ်ကိးနၤ, နမ့ၢ်တဲလီၤနအိၣ်ဖျဲၣ်န့ၣ်, ပှၤတဂၤလၢအအိၣ်ဖျဲၣ်ထီၣ်ခံစုတစု တၢ်ပနီၣ်သ့ၣ်တဖၣ်မၤသးလၢအပူၤလီၤ. အထံၣ်ယွၤအဘီအမုၢ်လီၤ ကဘၣ်မၤမနုၤလဲၣ်. ယွၤအဘီအမုၢ်ဟဲထီၣ်ဒ်လံာ်စီဆှံအပူၤအသိးလီၤ. တၢ်လီၤလးတၢ်ပနီၣ်သ့ၣ်တဖၣ်မၤသး အဃိန့ၣ် အါစုအါဘျီန့ၣ် ဒီပုၢ်ဝဲၢ်, ယအဲၣ်ဒိးတဲဒၣ်ဒီးနၤလၢတဂီၤညါ, အဃိန့ၣ် ပတနၢ်ပၢၢ်တၢ်အကမၣ်ခဲလၢာ်, ပစးထီၣ် ပဆီတလဲဝဲဒၣ်ကစၢ်ယွၤအကလုၢ်ကထါ, ပဟးမၤဘံဘူကစၢ်ယွၤကလုၢ်ကထါ ပတနၢ်ပၢၢ်လီၤန့ၣ်, အဝဲန့ၣ် ကဲထီၣ်က့ၤလၢ တကဲထီၣ်တၢ်လၢအမ့ၢ်အတီဘၣ်, ကဲထီၣ်တၢ်လၢ ကဲထီၣ်လၢမုၣ်ကီၤလံၢ်အတၢ်စုကဝဲၤ, ပကြၢးပလီၢ်ပသးဒၣ်ဝဲန့ၣ်, ဒီပုၢ်ဝဲၢ် ပကြၢးပလီၢ်ပသး ယတဲသုတီတီလီၤ. ပကြၢးပလီၢ်သး, အဃိန့ၣ် ဘၣ်မနုၤဃိလီၤ လံာ်စီဆှံတဲ နမ့ၢ်တဒိးန့ၢ်ဘၣ်တၢ်စိတၢ်ကမီၤလၢထးအိၣ်လၢယရူၤၡလ့ၣ်, ဒီးလံာ်မၤတၢ်မၢလီၤ လံာ်မၤတၢ်ဆၢဒိၣ် 1 န့ၣ် တဲဝဲ ဃုထၢထီၣ်ပှၤသ့ၣ်တဖၣ်လၢသးစီဆှံလီၤ. နစးထီၣ်မ့တမ့ၢ်လၢသးစီဆှံဘၣ်န့ၣ် ကမၣ်ခဲလၢာ်လံ. Yes, true. If you don't believe me, if you don't believe me, if you don't trust me, whatever. နဘၣ်က့ၤရှဲဒၣ်လဲာ်န့ၣ်, နဘၣ်က့ၤရှဲဒၣ်န့ၣ်, နကဘၣ်က့ၤရှဲဒၣ်, အဃိန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ ဒီပုၢ်ဝဲၢ်. ယတအဲၣ်ဒိးလၢသုဘၣ်တၢ်စံၣ်ညီၣ်လၢကစၢ်ယ့ၣ်ၡူးခရံာ်ကစံၣ်ညီၣ်သုဘၣ်. ပှၤတဃုထၢထီၣ်ခိၣ်နၢ်လၢပှၤလဲၤဟံးန့ၢ် certificate ဘၣ် တတဲဝဲဒ်န့ၣ်ဘၣ်. ဟးမၤတၢ်ဒ်သိးပှၤပျုၢ်, ပှၤပျုၢ်ပှၤတြီၤ, တနၢ်ပၢၢ်လံာ်စီဆှံဘၣ်. လဲၤကွၢ်အဖရံကၤကီၢ် ကစၢ်ယွၤအခ့အပှၤဒ်န့ၣ် အလဲၤဝဲဒ်လံာ်စီဆှံ အတၢ်မၤပကၢ်တၢ်ဒ်သုမၤတၢ်ဘၣ်. မ့မ့ၢ်လၢကစၢ်ယွၤအခ့အပှၤသိၣ်လိနၤဒ်ကိးညါန့ၣ် မ့ၢ်ယွၤပှၤကညီဃုထၢ, ယွၤဃုထၢ, ယွၤဃုထၢဝဲဒ်ကိးညါန့ၣ်ဒီး ဟးကၢတၢ်ဒီးတၢ်သိၣ်တၢ်သီ ပှၤကနုာ်လၢမူခိၣ်ဘီမုၢ်ဂၤန့ၣ် သုကၢဝဲညီကၢ်န့ၣ် ဆၢအူလၢကတွံၢ်လီၤသုမုၢ်တနံၤန့ၣ်. အဃိန့ၣ် ပတနၢ်ပၢၢ်လံလၢ အအံၤစီၤဒံဧါ, တၢ်မၢဖိလံာ်မၤတၢ်န့ၣ်တဲဝဲ, ဆၢဒိၣ် 1 န့ၣ်တဲဝဲ, ယကွဲးပာ်လံာ်တဘ့ၣ် တဲဝဲ, လၢဆၢဒိၣ် 1 န့ၣ်, ဆၢဖိ 1, တဲဝဲဒၣ် စီၤသီဖံလံပူၤဧၢ, ကယဲၢ်တၢ်လၢယ့ၣ်ၡူးမၤထီၣ် မၤဒီးသိၣ်က့ၤသီက့ၤတၢ်အခီၣ်ထံးလၢ တုၤလီၤလၢမုၢ်မဆါ, မုၢ်တနံၤလၢ မၤလိာ်တၢ်မၢဖိ လၢအဃုထၢဝဲတဖၣ် လၢသးစီဆှံ အဃုထၢ ယွၤဃုထၢ ယ့ၣ်ၡူးဃုထၢ, ယ့ၣ်ၡူးတၢ်မၤန့ၣ် ယ့ၣ်ၡူးကွၢ်ဃုထၢလီၤ. ပှၤကညီဃုထၢသ့ဘၣ်, ယ့ၣ်ၡူးဘၣ်ဃုထၢလီၤ. ယဲယွၤန့ၣ်အမၤတၢ် ယ့ၣ်ၡူးန့ၣ်အတသံဘၣ်, ယ့ၣ်ၡူးမ့ၢ်သံတဟဲလီၤထံၣ်ယၤဘၣ်. ယဲ အၤမ့ၣ်, လၢသးစီဆှံ, တဲဝဲလၢသးစီဆှံဒီးတၢ်စိတၢ်, ဒီးဘၣ်တၢ်စိာ်ထီၣ်အီၤန့ၣ်လီၤ. ယကွဲးပာ်လံာ်တဘ့ၣ်အံၤ တဲဝဲ, ဒီးအဝဲဒၣ်ဒုးနဲၣ်အသးလၢအီၤ လၢအမူဒံးလၢအဒိးတၢ်အလီၢ်ခံ လၢအအုၣ်သးအါမံၤလၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၤ 40 ညါ, တဲဝဲ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ဒီးဆၢဖိ 4 န့ၣ် အဝဲသ့ၣ်အိၣ်ဖှိၣ်ရိဖှိၣ်ဒီးမၤလိာ်အီၤ ဒ်သိးအသုတဟးထီၣ်လၢယရူၤၡလ့ၣ်တဂ့ၤ, မ့မ့ၢ်လၢအကစူၢ်လၢ်ဟူပၢ်တၢ်စံးပာ် လၢသုနၢ်ဟူတ့ၢ်လၢယၤလီၤ. စူၢ်လၢ်ဟူ အဝဲန့ၣ် နနာ်ကစၢ်ယ့ၣ်ၡူးခရံာ် နဘၣ်ပာ်ဖှိၣ်ထီၣ်သးလၢတၢ်အိၣ်ဖှိၣ်ဒီး ခိးလၢသးစီဆှံဟဲလီၤ, ခိးလၢသုကဒိးန့ၢ်တၢ်ဝဲန့ၣ်ဝံၤမးဒီး မၤအီၤ, စူၢ်လၢ်ဟူတၢ်စံးပာ်စံးတၢ်န့ၣ် သးစီဆှံ အဃိန့ၣ် ပသ့န့ၢ်ကစၢ်ယွၤန့ၣ် ဒီပုၢ်ဝဲၢ် စီၤယိၤဟၣ်ဘျၢတၢ်လၢထံလီၤ. မ့မ့ၢ်ပှၤလၢညါလၢ ကဒိးဘျၢသုလၢသးစီဆှံ, ယ့ၣ်ၡူးဘၣ်ဒိးဘျၢနၤသးစီဆှံမးလီၤ. တၢ်ဝဲန့ၣ်သးတၢ်မၤ, သးစီဆှံအတၢ်မၤ, တမ့ၢ်လၢ certificate အတၢ်မၤဘၣ်. ပလဲၤမၤတၢ်ခဲ ပကဲဝဲဒၣ်ပှၤလုၢ်တၢ်ဒိးသးလၢအတသ့ၣ်ညါပျၢ်ထီယ့ၣ်ၡူး, ပပျၢ်ထီယ့ၣ်ၡူးဒီဒူၣ်လီၤ. ပပျၢ်ထီယ့ၣ်ၡူးဒီဒူၣ်လီၤ, ပတသ့ၣ်ညါဒၣ်ဝဲဘၣ်. ပလဲၤကပာ်ကစၢ်ယွၤအကလုၢ်ကထါ, ပဆါအီၤကစၢ်ယ့ၣ်ၡူးခရံာ်လၢပလီၢ်ပလၤ လၢပ certificate လၢအဝဲဒုးအီၤ crazy, crazy ယိၤကံၤသူးဒုးအီၤဒုး crazy ပှၤစူၢ်က့ၤနာ်က့ၤတၢ်ဒုးအီၤ နၢ်တပၢၢ်နၢ်တဘှါတၢ်နီတမံၤ, ဖဲပှၤကတဲနၤလဲၤလဲၤဆိကမိၣ်အမ့ၢ်တီဘၣ်ခဲလၢာ် ခရံာ်ဖိဒ်သိး ပတၢ်အိၣ်မူလၢအပူၤကွံာ်ဒ် အဝဲန့ၣ်ဒ် ယတဲနၤ တဲ so danger လီၤ, so danger လီၤ. တၢ်ဖံးတၢ်မၤန့ၣ် မ့ၢ်ဒၣ်လၢသးတၢ်ဖံးတၢ်မၤအဃိန့ၣ် နကဘၣ်ဒိးန့ၢ်ဘၣ်ဝဲဒၣ် သးအတၢ်ဟ့ၣ်မးလီၤ. နကဘၣ်မၤ, နမ့ၢ်တဒိးန့ၢ်သးတၢ်ဟ့ၣ်န့ၣ် နကလဲၤမၤ, နကလဲၤမၤမနုၤသးတၢ်ဖံးတၢ်မၤကဖျါဒ်လဲၣ်. ပှၤတဟ့ၣ်လီၤနၤဃဲၤ နကလဲၤကျီတၢ်ဒ်လဲၣ်. ပှၤတဟ့ၣ်လီၤနၤကျိ နကလဲၤခးဒုၣ်ဒါ တၢ်နါကျိ, ဒီးပှၤတဟ့ၣ်လီၤနၤသးစီဆှံအကျိ, တၢ်ဟ့ၣ်သးစီဆှံအကျိ သးစီဆှံအချံ, နကလဲၤခးဒ်လဲၣ်. တၢ်တဟ့ၣ်လီၤနၤန့ၣ် အဃိန့ၣ် နဆိကမိၣ်ထံဘျီဘျီယၤဒီပုၢ်ဝဲၢ်, မၤသးဒ် မ့ၢ်သးစီဆှံအကျိမ့ၢ်အိၣ်လၢနစုမး လဲၤခးတၢ်နါဒီးဖျိးလီၤယ့ၤလီၤ, သံယ့ၤလီၤ, သံယၤ. နမ့မ့ၢ်အိၣ် certificate အကျိဒီး နကဲဝဲဒၣ်စီၤစက့ၤဝါန့ၣ် စီၤစက့ၤဝါအဖိန့ၣ် လံာ်မၤတၢ် 19 ဝဲန့ၣ်, အဃိန့ၣ် အါစုအါဘျီန့ၣ် အဃိန့ၣ် ထၢဃုထၢထီၣ်ဝဲလၢသးစီဆှံ တမ့ၢ်ဃုထၢထီၣ်လၢ certificate ဘၣ်. ဒီပုၢ်ဝဲၢ်ဧၢ, မုၣ်ကီၤလံၢ်ဆ့ၣ်နီၤလၢစပွဲခိၣ် ကဲသရၣ်ဖးဒိၣ် တဲသုတၢ်လၢအတမ့ၢ်တတီ အဃိန့ၣ် လံာ်စီဆှံတဲဝဲဒၣ် ပှၤသ့ၣ်တဖၣ်အံၤ အိၣ်ဒီးတၢ်ယူးယီၣ်ယၤအက့ၢ်အဂီၤ ဘၣ်ဆၣ်ဒီးအစိကမီၤန့ၣ်သမၢဝဲလီၤ. စီၤပီလူးတဲ ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. နသမၢကစၢ်ယွၤတၢ်စိတၢ်ကမီၤ သုလဲၤမၢသုမၤဒီးတၢ်ဝဲန့ၣ် တဘျဲး ဘၣ်တဲဒၣ်ဒီးပှၤ, ဘၣ်တဲဒၣ်ဒီးပှၤလၢ အနာ်ဒီးတံၤတူာ်နၢ်မၠိန့ၣ် ပှၤတဃဲး. ဘၣ်တဲဒၣ်ပှၤလၢ အနၢ်တံၤတၢ အနၢ်အိၣ်အနၢ်တဟူတၢ်ဖးဆါညါ, ကစၢ်ယ့ၣ်ၡူးခရံာ်တဲဝဲတန့ၢ်ဘၣ်, အပျဲၢ်အီၤတဲတန့ၢ်ဘၣ်, တုၤလၢပတဲခဲအံၤတန့ၢ်ဘၣ်, တဖဲသး ဘၣ်မနုၤသုဘၣ်နာ်ညီသုပိာ်ပၢ်မုၣ်ကီၤလံၢ်တဘၢဘၢဘၣ်လဲၣ်, သုဘၣ်လူၤညီဒီးပှၤလုၢ်တၢ်ဒိၣ်အသးလၢအတမ့ၢ်တတီဘၣ်သ့ၣ်တဖၣ်န့ၣ် ထဲန့ၣ်ညါလဲၣ်. သုဆိကမိၣ်အကဟ့ၣ်သုတၢ်အုၣ်က့ၤခီၣ်က့ၤ, သုသရၣ်မ့မ့ၢ်လၢသးစီဆှံမးလီၤ သုကတုၤလၢန့ၣ်လီၤ. သုသရၣ်မ့မ့ၢ်လၢစီၤအၤဒၣ်တၢတဂၤ တၢ်ဖံးတၢ်ညၣ်န့ၣ် သုကလဲၤဝဲလီၤ. သုသရၣ်မ့မ့ၢ်လၢပှၤလုၢ်တၢ်ဒိၣ်အသးသ့ၣ်တဖၣ်န့ၣ် သုကပျၢ်ထီၣ်ယ့ၣ်ၡူးခဲလၢာ်လီၤ. သုသရၣ်ကဘၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, foundation ကဘၣ်မ့ၢ်ကစၢ်ယ့ၣ်ၡူးခရံာ်. လၢအဆၢဖိ 8 န့ၣ်, တဲဝဲလၢအဆၢဖိ 7, ဒီးယစံးဘၣ်အီၤ, အမုၢ်အလါအဆၢကတီၢ်လၢ ပၢ်ပာ်လီၤလၢအစိအကမီၤဒၣ်ဝဲအပူၤန့ၣ် တၢ်တဒုးသ့ၣ်ညါဘၣ်သုဘၣ်. တၢ်တဒုးသ့ၣ်ညါဘၣ်သုဘၣ် တဲဝဲ, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်, သုကဒိးန့ၢ်တၢ်စိအကမီၤ, တဲဝဲ, သုကဒိးန့ၢ်တၢ်စိကမီၤ သးစီဆှံမ့ၢ်ဟဲလီၤ, ဒီးသုကကဲထီၣ်ပှၤအုၣ်အသးတဖၣ်လၢယရူၤၡလ့ၣ်, ကီၢ်ယူဒၤဒီးကီၢ်ညါလၢစၤမရံပၢၢ်လၢဟီၣ်ခိၣ်ကတၢၢ်လီၤ. အဃိန့ၣ် သဲးသ့ၣ်သ့ၣ်တဖၣ်န့ၣ် အမၤသးခဲလၢာ်လီၤ. ပှၤတဂၤလၢအဒိးန့ၢ်ဘၣ်သးစီဆှံန့ၣ် သးစီဆှံလူလီၤလၢအလိၤဝံၤ တၢ်စိတၢ်ကမီၤသ့ၣ်တဖၣ်မၤသးဃုာ်ဒီးအီၤလီၤ. ကဲထီၣ်ပှၤအုၣ်အသးလီၤ. အဝဲန့ၣ် ကဲထီၣ်ပှၤအုၣ်သးတဖၣ်လၢယရူၤၡလ့ၣ် ဖဲန့ၣ်ကဲယရူၤၡလ့ၣ် ကဲထီၣ်ပှၤအုၣ်သးတဖၣ်တုၤလၢ ပတၢ်အိၣ်မူကဲထီၣ်တၢ်အုၣ်သးတဖၣ်န့ၣ်လီၤ. အဃိန့ၣ် မုၢ်မဆါနံၤညါ ပှၤပျုၢ်လၢတၢ်လီၢ်တၢ်လၤ, ပှၤပျုၢ်လၢ doctor ဘှဲး, ပှၤပျုၢ်လၢမုၣ်ကီၤလံၢ်အဒုးပျုၢ်အီၤလၢတၢ် ဟးကၢဝဲညီလၢတၢ်သ့ၣ်တဖၣ်န့ၣ် ယကတဲသု be careful, be careful. ပှၤပျုၢ်ပှၤတြီၤလၢဟးဒုးအိၣ်ထီၣ် ဟးကၢတၢ်လၢ ခရံာ်ဟဲလၢတၢ်ဘျုးတၢ်ဖှိၣ်လီၤ. ဒီပုၢ်ဝဲၢ် ခရံာ်ဟဲလၢတၢ်ဘျုးတၢ်ဖှိၣ်လီၤ. ခရံာ်ဟဲလၢတၢ်ဘျုးတၢ်ဖှိၣ်လီၤ. ယအဲၣ်ဒိးလၢသုကနၢ်ပၢၢ် ခရံာ်ဟဲလၢတၢ်ဘျုးတၢ်ဖှိၣ်, ခရံာ်ဟဲလၢတၢ်အဲၣ်တၢ်ကွံ, ခရံာ်ဟဲလၢ တကၢဝဲညီလၢတၢ်သိၣ်တၢ်သီဘၣ်, တစံၣ်ညီဝဲညီဘၣ်. တဲတၢ်ခဲလၢာ်သးဟဲ, အဟဲလၢတၢ်ဘျုးတၢ်ဖှိၣ်အဃိန့ၣ် ဟဲပံးဝဲဒၣ်လရာ်ပဲတြီန့ၣ် ဒီးနနာ်ကစၢ်ယ့ၣ်ၡူးခရံာ် yes, ယတူၢ်လိာ် နနာ်န့ၣ်မ့ၢ် နနာ်ဒီး တၢ်နာ်တခါဒီး နနာ်ဒီး နဘၣ်မၤထွဲအီၤက့ၤ, နနာ်နမ့ၢ်တမၤထွဲဘၣ်ဒီး နကဲမုၣ်ကီၤလံၢ်ပှၤ နနာ် နမ့ၢ်တဃုသ့ၣ်ညါတၢ်ဘၣ်ဒီး နမၤတၢ်မ့ၢ်ကမၣ်ဒီး နကဲဝဲဒၣ်မုၣ်ကီၤလံၢ် အစုဒုၣ်စုတီၤန့ၣ် မ့ၢ်ဧါ, yes. နဃုသ့ၣ်ညါ နဘၣ်ဃုသ့ၣ်ညါလၢယွၤပှၤကညီအိၣ်, ဝံယိၤမီၢ်အိၣ်, ပှၤသ့ၣ်တဖၣ်အဒုးကဲထီၣ်လံာ်စီဆှံ တမ့ၢ်ပှၤလၢအတဲသုပူကလီကလီဘၣ်. သုကနၣ်လံာ်စီဆှံ သုအိၣ်ဒၣ်လဲာ်, သုအိၣ်ဒၣ်လဲာ် ကစၢ်ယ့ၣ်ၡူးခရံာ်တအိၣ်ဒီးပှၤဂီၢ်မုၢ်ထီဘိဘၣ်လဲၣ်. ကစၢ်ယ့ၣ်ၡူးခရံာ်မၤလီၤဖး အတမၤလၢပှၤကညီကျါထီဘိဘၣ်. အဃိန့ၣ် နဘၣ်သ့ၣ်ညါတၢ်သ့ၣ်တဖၣ်န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်ဟဲန့ၣ် အလီၢ်အလၤတအိၣ်နီတမံၤဘၣ်. အဃိန့ၣ် နဆိကမိၣ်ဝဲ ကယဲၢ်မ့ၢ်ကစၢ်ယ့ၣ်ၡူးခရံာ်ပျၢ်လီၤအခ့အပှၤကိးဂၤဒဲးန့ၣ်, ကစၢ်ယ့ၣ်ၡူးခရံာ်နီၢ်ကစၢ်ဒီးဘၣ်တၢ်မၤသံ, ကစၢ်ယ့ၣ်ၡူးခရံာ်အခ့အပှၤဒိၣ်ဒီးဘၣ်တၢ်မၤသံ ခဲလၢာ်လီၤ. နဆိကမိၣ်ဝဲဒ် ပှၤလၢပှၤမူခိၣ်ဖိသ့ၣ်သ့ၣ်တဖၣ်န့ၣ် သုမၤသံအီၤကိးဂၤဒဲးလီၤ. ဟဲတဲတၢ်သးခုကစီၣ်လၢဟီၣ်ခိၣ်အံၤ ပှၤမၤသံလၢအနီၢ်ခိဘၣ်ဆၣ်န့ၣ် အနီၢ်သးန့ၣ်တသံဘၣ်. အဝဲသ့ၣ်က့ၤကဲထီၣ်မူခိၣ်ကလူး, တုၤတအဲၣ်တၢ်ဂ့ၤတၢ်ဝါ, ပမၤမုၣ်ကီၤလံၢ်, ပကဲမုၣ်ကီၤလံၢ်အခ့အပှၤ ပတသ့ၣ်ညါလီၤပသးဘၣ်, ပမၤဒၣ်ဝဲန့ၣ် လီၤပျံၤကုၣ် အဃိန့ၣ် သ့ၣ်ညါဘၣ်, ယဃ့လၢကစၢ်ယွၤယလီၤ, ယဃ့လၢကစၢ်ယွၤ, ကစၢ်ယွၤကွၢ်, ကစၢ်ယွၤအသးန့ၣ် မၤတၢ်ဒ်လဲၣ်, ယဃ့, တဘျီတခီၣ် ပတဲဒၣ်န့ၣ်, အဃိန့ၣ် လံာ်စီဆှံဟ့ၣ်တၢ်လၢသိၣ်တၢ်အဂီၢ်, ပှၤတနီၤနီၤန့ၣ် အသးပှၢ်သံအသးတဆးဘၣ်, ပှၤတနီၤနီၤန့ၣ် အတၢ်ကူၣ်သ့အိၣ် အတၢ်သးဆးတအိၣ်ဘၣ် ကလီလီလီၤ. အတၢ်သ့ၣ်ညါတအိၣ်ဘၣ်. ပှၤနီၤအတၢ်ကူၣ်သ့အိၣ် အတၢ်သ့ၣ်ညါတအိၣ်ဘၣ်န့ၣ် နတဲတန့ၢ်ဘၣ်. မ့ၢ်ကွၢ်လၢဟီၣ်ခိၣ်ဘၣ်န့ၣ် သ့လံာ်သ့လဲၢ်, အတၢ်သ့ၣ်ညါ အလဲၣ်တသ့ၣ်နီတမံၤဘၣ်. တၢ်သူၣ်ဆးဆးလၢသူၣ်လၢသးတဖၣ်တအိၣ်ဘၣ်. အဃိန့ၣ် အဝဲသ့ၣ်ပာ်ဒိၣ်လီၤဝဲဒၣ် အတၢ်လီၢ်တၢ်လၤလၢဟီၣ်ခိၣ်ဒီး သးမံထွဲလၢကနၣ်ဝဲလၢတၢ်ဒုးန့ၣ် သူဝဲလၢတၢ်ဒုးန့ၣ် ပမ့မ့ၢ်ပှၤဒ်န့ၣ်တဂၤန့ၣ် ပကဘၣ်ပလီၢ်ပသးဒီးဝဲ. အၤမ့ၣ်. We have to be careful. I don't want to judge nobody. Yeah. Yeah, this is gospel. This is gospel. အဃိန့ၣ် နမ့မ့ၢ်ပှၤတဂၤလၢအအိၣ်လၢတၢ်သိၣ်တၢ်သီအပူၤဒီး နပာ်လီၤတၢ်သိၣ်တၢ်သီ နမၤလၢဘၣ်အိၣ်ညါန့ၣ်ဒီး yes, be careful. Be careful. ပမၤတၢ်န့ၣ် ပတၢ်မ့ၢ်တၢ်တီန့ၣ် ပှၤတတူၢ်လိာ်အါဘၣ်. ပထံၣ်ဘၣ်ကစၢ်ယွၤအခ့အပှၤအါတက့ၢ်န့ၣ် ကစၢ်ယွၤဃုထၢပှၤလၢယ့ၣ်ၡူးဃုထၢဝဲသ့ၣ်တဖၣ်န့ၣ် သရၣ်ဒိၣ်အဲၣ်ကမှံန့ၣ် ကွၢ်တဲတၢ်သးခုကစီၣ်လၢ YouTube တမီၢ်လံဘၣ်. ကဲပှၤအံၤတဃၣ်ဖိ ယ့ၣ်ၡူးဃုထၢ တိၢ်ဒီးယ့ၣ်ၡူးမး ယ့ၣ်ၡူးဆီလီၤ. အဃိန့ၣ် ဖိခွါမ့ၢ်မၤထူၣ်ဖျဲးန့ၣ် အတကဲထီၣ်လၢဟီၣ်ခိၣ်ကုၢ်ဘၣ်န့ၣ် ကဲထီၣ်ကစၢ်ယွၤအကုၢ်. ဖိခွါမ့ၢ်မၤထူၣ်ဖျဲးန့ၣ် နထူၣ်ဖျဲးလီၤ. အဃိန့ၣ် ဖိခွါတမၤထူၣ်ဖျဲးသုဘၣ်လီၤန့ၣ် သုတနၢ်ပၢၢ်တၢ် တၢ်ဘျုးတၢ်ဖှိၣ်ကစၢ်အတၢ်ဖံးတၢ်မၤဘၣ်. တၢ်ဘျုးတၢ်ဖှိၣ်အကစၢ်မ့ၢ်အသးမ့ၢ်တဟဲအိၣ်လၢနပူၤဘၣ်န့ၣ် နကသ့ၣ်ညါမၤတၢ်ညါလဲၣ်. အသးဘၣ်ဟဲအိၣ်လၢနပူၤမး အသးဘၣ်မၤတၢ်လၢနပူၤမးလီၤ. အဃိန့ၣ် တဘျီတခီၣ်န့ၣ် မ့မ့ၢ်ဟီၣ်ခိၣ်သး တၢ်ကူၣ်ဘၣ်ကူၣ်သ့အသးသ့ၣ်တဖၣ်န့ၣ် တမ့ၢ်သးလၢအမ့ၢ်တီ အဃိန့ၣ် အါစုအါဘျီန့ၣ် ယ့ၣ်ၡူးဒၢထီၣ်ပၠးပှၤလၢသးစီဆှံ, ပှၤဃုထၢထီၣ်ကစၢ်ယွၤအခ့အပှၤလၢသးစီဆှံ, ပှၤဃုထၢထီၣ်ဝဲလၢပှၤလၢအလၢပှဲၤဒီးသးစီဆှံ, ဒီးပထံၣ်လံဒီးတၢ်ကွဲးဘၣ် ဘၣ်မနုၤဃိပတမၤဘၣ်လဲၣ်. ပမၤလၢပပၢ်မုၣ်ကီၤလံၢ်တၢ်မၤတဘျဲၣ်ဒီး This is a so danger. အဃိန့ၣ် အဝဲအံၤကဲဝဲဒၣ်တၢ်လၢအလီၤပျံၤလၢ မုၢ်တနံၤလၢပကဘၣ်က့ၤ စံးဆၢတၢ်ဒီးကစၢ်ယွၤ မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိန့ၣ် ပတနၢ်ပၢၢ်တၢ်လၢကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် ပမၤတၢ်ဒ်သိးပှၤဟးဂီၤဖိလီၤ. အၤမ့ၣ်, အၤမ့ၣ်. အဝဲတၢ်တဲအိၣ်ဒီးယတဲလီၤနီၤ. တၢ်တဲအိၣ်ဒီးတဲသုတူၢ်လိာ်သုတူၢ်လိာ် အဝဲန့ၣ်လၢသုကစၢ်ဂီၢ်လီၤ. နသရၣ်ကဲနၤန့ၢ်ဘၣ်, ပှၤလၢအဟ့ၣ်နၤတၢ်အုၣ်က့ၤခီၣ်က့ၤမ့ၢ်ယ့ၣ်ၡူးလီၤ. မ်လၢတၢ်နာ်အဃိန့ၣ် နနာ်မနုၤလဲၣ် မ်နကသ့ၣ်ညါ, ဃုသ့ၣ်ညါအီၤတၢ်မ့ၢ်တၢ်တီလီၤ. ဃုသ့ၣ်ညါ ကိးကစၢ်ယ့ၣ်ၡူးခရံာ်, နမ့မ့ၢ်ပှၤတဂၤလၢတပီၢ်ယၢ်လီၤက့ၤသးဘၣ်န့ၣ် လုံးဝ နတဃၣ်နသးလၢကစၢ်ယွၤအအိၣ်ဘၣ်. တနံၤတဘျီနကလဲၤထီၣ်သရိာ်ဂ့ၤ, no, တနံၤဘၣ်တနံၤ နမ့မ့ၢ်ပှၤတဂၤလၢကတဲာ်ကတီၤနနီၢ်သး, သးလၢကပီၢ်ယၢ်လီၤသး, သးလၢကအဲၣ်ကစၢ်ယ့ၣ်ၡူးခရံာ်နီၢ်ကီၢ်, သးလၢကအဲၣ်တၢ်မ့ၢ်တၢ်တီနီၢ်ကီၢ်တနံၤဘၣ်တနံၤ, သးလၢယကဖးလၢကစၢ်ယွၤကလုၢ်ကထါ, ကစၢ်ယွၤပျိၢ်ပ့ၤတၢ်အိၣ်မူ, သးဝဲန့ၣ်မ့ၢ်တဟဲထီၣ်လၢနပူၤဘၣ်န့ၣ် မုၢ်လၢ်ရ့ နလဲၤထီၣ်ဘါယွၤအဂ့ၢ် နလဲၤမၤဘၣ်သးယတၢ်မၤလီၤ, နလဲၤကဲပှၤခရံာ်ဖိလၢအတူၢ်တဂၤလီၤ. ယဲၢ် ကစၢ်ယွၤအသးတသိၣ်လိဘၣ်ယၤန့ၣ်, လၢအပူၤကွံာ်ဒ်ပတၢ်အိၣ်မူယါန့ၣ်မး, အဃိန့ၣ် ယဲၢ် နမ့မ့ၢ်ပှၤတဂၤလၢအဲၣ်ကစၢ်ယွၤတုၤ, နအဲၣ်ပအဲၣ်ကစၢ်ယွၤနီၢ်ကီၢ်ဒီပုၢ်ဝဲၢ်, နမ့ၢ်အဲၣ်ကစၢ်ယွၤနီၢ်ကီၢ်, နမ့မ့ၢ်အဲၣ်ပှၤတၢ်မ့ၢ်တၢ်တီန့ၣ် အဲၣ်ကစၢ်ယွၤအခ့အပှၤလီၤ. နအဲၣ်ကစၢ်ယ့ၣ်ၡူးခရံာ် အစုလီၢ်ခီၣ်လီၢ်လီၤ. အစုလီၢ်ခီၣ်လီၢ်လၢအဃုထၢဝဲသ့ၣ်တဖၣ်လီၤ. နအဲၣ်တမ့ၢ်လၢနအဲၣ်, နအဲၣ်လၢသူၣ်လၢသးဒီဖျၢၣ်လီၤ. အဝဲတၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ပှၤလီၤ. နတအဲၣ်လၢထးခိၣ်ဘၣ်, နအဲၣ်လၢသူၣ်လၢသးဒီး နပ့စၢ်အီၤလီၤ, နဆီၣ်ထွဲအီၤလီၤ, နဆီၣ်ထွဲဝဲဒၣ်ကစၢ်ယ့ၣ်ၡူးခရံာ်အတၢ်သးခုကစီၣ်လီၤ. အဃိန့ၣ် န promote ဝဲဒၣ် နမ့မ့ၢ်ပှၤလၢအအဲၣ်ကစၢ်ယ့ၣ်ၡူးခရံာ် န promote ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤလီၤ. ကစၢ်ယ့ၣ်ၡူးခရံာ်အစုလီၢ်ခီၣ်လီၢ်လီၤ. အဃိန့ၣ် အါစုအါဘျီပဝဲသ့ၣ်တဖၣ်န့ၣ် ပကဘၣ်ကွၢ်ထံက့ၤ, ပကဘၣ်ဆိကမိၣ်ထံက့ၤတၢ်လၢပမၤတခါန့ၣ် အဘၣ်အကမၣ် အလိၤဧါတလိၤဧါ. အဃိန့ၣ် မ်ပသုမ့ၢ်ဘၣ်တၢ်လံၣ်လၢသူၣ်လၢသးရ့ အဃိန့ၣ် လၢတၢ်နာ်ပူၤန့ၣ် ကစၢ်ယ့ၣ်ၡူးခရံာ်ဟဲန့ၣ် လၢနနာ်, နနာ်နလီၤစၢၤအီၤ နအိၣ်မူလၢတၢ်ဖံးတၢ်ညၣ်ဒ်န့ၣ်ဂ့ၤတဂ့ၤယဲၢ်ဘၣ်. နကဘၣ်ဒိထီၣ်လၢသူၣ်လၢသး, ပှၤလၢအအိၣ်ဖျဲၣ်တဂၤန့ၣ် လၢသူၣ်လၢသး true born again, ပှၤလၢကိးလီၤသးလၢအိၣ်ဖျဲၣ်တဂၤန့ၣ် ပှၤလၢအိၣ်ဖျဲၣ်လၢသး, သးမ့ၢ်အိၣ်ဖျဲၣ်ထီၣ်န့ၣ် အဒိၣ်ထီၣ်ထီထီၣ်, အဒိၣ်ထီၣ်ဝဲလီၤသးန့ၣ်, နမ့ၢ်အိၣ်ဖျဲၣ်လၢသးန့ၣ် နအိၣ်ဖျဲၣ်နီၢ်ခိဒီး နအီၣ်ဒီးနဒိၣ်ထီၣ်ဒီး နဟံးဖိဟံးမါ နဟူးဂဲၤ နမၤတၢ်, နထံၣ်ဝဲနစုလီၢ်ခီၣ်လီၢ်လၢဟီၣ်ခိၣ်ဘျီ, နမ့မ့ၢ်ပှၤတဂၤလၢအအိၣ်ဖျဲၣ်သးန့ၣ် နအီ တအိၣ်ဖျဲၣ်လီၤသးန့ၣ် အသးတၢ်အီၣ်န့ၣ်မ့ၢ်ဒၣ်ကစၢ်ယွၤကလုၢ်ကထါ, နအီကစၢ်ယွၤကလုၢ်ကထါဒီး နဒိၣ်ထီၣ်တနံၣ်ဘၣ်တနံၣ်ဒီး နဟူးနဂဲၤနမၤဝဲဒၣ် တၢ်မၤကစၢ်ယွၤအတၢ်မၤလီၤ. နဟူးနဂဲၤနထံၣ်ဝဲဒၣ်အ DNA လီၤတဂၤဒီးသးတၢ်မၤလီၤ. နကထံၣ်ဝဲဒၣ် နကခးဝဲမုၣ်ကီၤလံၢ်, နကခးဝဲမုၣ်ကီၤလံၢ်လီၤ. ခး တၢ်စီဆှံအကျိကအိၣ်လၢနအိၣ်ဒီး နကခးမုၣ်ကီၤလံၢ်လီၤ. မုၣ်ကီၤလံၢ်ကဟးထီၣ်လၢပှၤပူၤလီၤ. ယဲၢ် ယအဲၣ်ဒိးလၢနကနၢ်ပၢၢ်မးနီၤ. ဘၣ်ဆၣ်နာ်က့ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ, တမ့ၢ် နနာ်ကဲဒၣ်ပှၤစူၢ်က့ၤနာ်က့ၤတၢ်ဖိတဂၤ မ်နသုတလီၤစၢၤ ဒ်သိးပှၤခရံာ်ဖိတၢ်အိၣ်မူလၢယတၢ်အိၣ်မူလၢညါတဂ့ၤ. အဝဲန့ၣ်တအီနီတစဲးဘၣ်, ကဲထီၣ်ခရံာ်ဖိလၢအီသွံၣ်, ကဲထီၣ်ခရံာ်ဖိလၢအီဘံယၤ, ကဲထီၣ်ခရံာ်ဖိလၢအီတဘျုးအီမီထူ အဝဲန့ၣ်တမ့ၢ်တၢ်ဟဲလၢသးနီၢ်နီၢ်ဘၣ်. သးစီဆှံမ့ၢ်အိၣ်လၢနပူၤန့ၣ်, ပှၤတဂၤသးစီဆှံမ့ၢ်အိၣ်လၢအပူၤန့ၣ် သးစီဆှံ တမ့ၢ်သးဘၣ်အၢ, ဆိကမိၣ် ယ့ၣ်ၡူးအသးန့ၣ် တဲဝဲလၢ true spirit, တမ့ၢ် liar spirit. သးစီဆှံမ့ၢ်အိၣ်လၢပူၤန့ၣ် သးစီဆှံ prove နၤန့ၢ်ကၠီလီၤ. သးစီဆှံဃိနၤလၢမ့ၣ်အူကိးမုၢ်နံၤလီၤ. အဃိန့ၣ် အါစုအါဘျီန့ၣ် ဒီပုၢ်ဝဲၢ်, ယအဲၣ်ဒိးလၢနကနၢ်ပၢၢ်တၢ်လၢ ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်အံၤ, ဒီးယအဲၣ်ဒိးဟ့ၣ်ဂံၢ်ဘါနၤ, ယအဲၣ်ဒိးဟ့ၣ်သဆၣ်ထီၣ်နခံလၢတနံၤညါအံၤ, လၢတအါတဆှါနီၤ, လၢနကသ့ၣ်ညါက့ၤဝဲဒၣ်ကစၢ်ယ့ၣ်ၡူးခရံာ်သးဘိတဂၤ လၢနတၢ်အိၣ်မူပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤနၤ, မ်ကစၢ်ယွၤကဆိၣ်ဂ့ၤ ဟံၣ်ဖိဃီဖိ, မ်ကစၢ်ယွၤကဆိၣ်ဂ့ၤ နနီၢ်သး, မ်ကစၢ်ယွၤကအိးထီၣ်က့ၤ နမဲာ် နီၢ်သးမဲာ်သၣ်ချံ, နီၢ်သးနၢ်, နီၢ်သးတၢ်သ့ၣ်ညါ ခဲလၢာ်ခဲဆ့လၢ န့ၣ်မ့ၢ်တၢ်ဆၢဂ့ၤဆၢဝါနၤလီၤ. မ်နကအိၣ်ဖျဲၣ်ထီၣ်ခံစုတစု, အၤမ့ၣ်. True born again, true believer. မ်နက လဲၤက့ၤတၢ်လၢသးအပူၤ, နလဲၤတၢ်လၢသးအပူၤ, မ်နကမ့ၢ်ပှၤတဂၤလၢ ရ့လိာ်သးဒီးကစၢ်ယွၤ, မ်နမ့ၢ်ပှၤတဂၤလၢက့ၤဖးကစၢ်ယွၤကလုၢ်ကထါ, ဒီးသူၣ်ထီၣ်က့ၤ ကစၢ်ယွၤအဘီအမုၢ်, သူၣ်ထီၣ်က့ၤ ကစၢ်ယ့ၣ်ၡူးခရံာ်အဟံၣ်, သူၣ်ထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ, သူၣ်ထီၣ်က့ၤ ကစၢ်ယွၤတၢ်ဘၣ်သး, မ်နသုတမ့ၢ်ပှၤလၢအလဲၤတၢ်လၢ တၢ်ဖံးတၢ်ညၣ်လၢတစိၤနတၢ်အိၣ်မူတုၤလၢ နသံတဂ့ၤ. ကစၢ်ယ့ၣ်ၡူးခရံာ်တဲဝဲ သ့ၣ်တခိၣ်လၢယတသိၣ်ဘၣ်န့ၣ် တဲဝဲ, စပံးမုၢ်လၢအတသၣ်ထီၣ်ဖီထီၣ်ဘၣ်န့ၣ် တၢ်ကကျီဂ့ၤအဒ့, တနီၤနီၤပှၤသံလၢညါဘီၣ်ဘီၣ်တၢ်ကျီဂ့ၤအဒ့, သူတၢ်မူၤတၢ်ဘှီး အီတၢ်မူၤတၢ်ဘှီးလီၤန့ၣ်, ပှၤတဲတကနၣ်မၤမၤမၤ အိၣ်လၢတၢ်ဖံးတၢ်ညၣ်ဘျီဒီး ကစၢ်ယွၤ ကိးက့ၤအီၤ, အဝဲန့ၣ် တၢ်ပဲာ်တဲာ်န့ၣ် ဒ်နတသၣ်ထီၣ်လၢအဂ့ၤဘၣ်အဃိန့ၣ်, တၢ်မၤဟးဂီၤဝဲဒၣ် တၢ်ပနီၣ်သ့ၣ်တဖၣ် တၢ်ဆိလီၤဝဲလၢမ့ၣ်အူ ဝံၤတဝံၤဘၣ်, နသံန့ၣ် နကဘၣ်က့ၤက့ၤ, နကစၢ်ယ့ၣ်ၡူးခရံာ်မ့ၢ်က့ၤကိးဆၢ နကဘၣ်က့ၤစံးဆၢဒၣ်န့ၣ် နီၢ်သးန့ၣ် ကဘၣ်မ့ၢ်ဘၣ်လဲၤလၢၢ်ရၤဝံၤဒီးဝဲ ဖုတလၢ်လီၤ. အဃိန့ၣ် သ့ၣ်ညါတၢ်သ့ၣ်တဖၣ်အံၤ, ယအဲၣ်ဒိးဟ့ၣ်သဆၣ်လီၤနခံ, ယအဲၣ်ဒိးဒုးသ့ၣ်နီၣ်နၤလၢတဂီၤညါအံၤ, တအါတစှၤ, တနၣ်ရံၣ်တမံးနံးနီတစိၤလီၤ. အၤမ့ၣ်, ဒိကနၣ်အီၤလၢတၢ်ဆီၣ်လီၤသး, တၢ်လၢအတဂ့ၤဟံးန့ၢ်ဘၣ်သ့ၣ်တဖၣ်န့ၣ် ထုး delete အီၤန့ၣ်, ပအိၣ်လၢနီၢ်သးအနံၣ် 10 တယံာ်လီၤ. ပကဲပှၤနီၢ်ခိဖိအနံၣ် 10 ဂၤန့ၣ် မၢတကျၢၤဒိၣ်ဒိၣ်ယံာ်ဘၣ်. အၤမ့ၣ်. ယအဲၣ်ဒိးလၢနကဒိကနၣ်တၢ်လၢ ဟံးန့ၢ်တၢ်လၢအဂ့ၤ, ဒီး အဃိန့ၣ် ပှၤနံၣ် 10 ဂၤ, ပှၤနံၣ် 10 တဂၤန့ၣ် လၢနီၢ်ခိတဖၣ်န့ၣ် နမၢအကျၢၤမနုၤလဲၣ်. ကျၢၤသိးဖိသၣ်သိးလီၤ. အဃိန့ၣ် မ့မ့ၢ်လၢ 20 ဆူဖီခိၣ်လီၤန့ၣ် သ့ၣ်ညါဟံးလီၤနီၢ်ကစၢ်မူဒါ, သ့ၣ်ညါဟံးလီၤဃုအီၣ်စံးဘှါယ့, သ့ၣ်ညါဃုကျိၣ်ဃုစ့, သ့ၣ်ညါမၤအီၣ် business နီၤ. အဃိန့ၣ် အဝဲန့ၣ်ပကဘၣ်နၢ်ပၢၢ်. အၤမ့ၣ်. Hallelujah. In Jesus' name. You are free. Amen. God bless you all.